အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤကတဲာ်ကတီၤန့ၢ်ကဒီးပှၤမုၢ်နံၤအသီတနံၤ လၢပကအိၣ်ဘၣ်လၢအဂၢၢ်ထံး, ဒီးပကမၤလိဘၣ်အကလုၢ်ကထါ ပကနၢ်ဟူဘၣ်အကလုၢ်ကထါ, အဃိဒီးပစံးဘျုးယွၤဒိၣ်မးလီၤ. ကစၢ်ယွၤဆှၢပှၤ တသီဘၣ်တသီလီၤလိၢ်လီၤလးဒိၣ်မး, တၢ်အိၣ်သးမ့ၢ်အိၣ်အကလုာ်ကလုာ်သနာ်က့န့ၣ် ပသ့ၣ်ညါလၢကစၢ်ယွၤတလဲၤသဒၣ်ပှၤနီတသီနီတဘျီဘၣ်. အဃိဒီးပစံးဘျုးက့ၤကစၢ်ယွၤအဆိကတၢၢ်န့ၣ်လီၤ. ဒီးပသးအိၣ်ဆၢဂ့ၤလိာ်စ့ၢ်ကီးပသး လၢမုၢ်တဟါညါအံၤ ပှၤလၢဘူၣ်သကိးဘါသကိးယွၤ ပအိၣ်လၢဖဲအံၤသ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်ပမိၢ်ပၢ်အိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, လၢဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီး အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤလၢအဆိန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်လီၤ. တၢ်အဆိကတၢၢ်န့ၣ် ပကရူၢ်သကိးဝဲဒၣ်ပမီထိၣ် ဒ်အညီနုၢ် 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤဒီးယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 ဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပကဘါထုကဖၣ်ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သုတၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်မးန့ၣ်လီၤ. နဆှၢခီဖျိပှၤလၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, မ့ၢ်ဒၣ်လၢနဘျုးနဖှိၣ်ဒီးနတၢ်ဆိၣ်ဂ့ၤနတၢ်အဲၣ်အဃိလီၤ. မ့တမ့ၢ်လၢနၤဘၣ်ဒီးပအိၣ်မူလဲၤခီဖျိတသ့ဘၣ်. ပကွၢ်က့ၤတၢ်အိၣ်သးလၢမုၢ်မဆါတနံၤညါအံၤ ဒီးပအိၣ်လၢထံတဘ့ၣ်ကီၢ်တဘ့ၣ်အံၤအပူၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ကိၢ်တၢ်ဂီၤတၢ်ပျံၤတၢ်ဖုးလီၤ. တၢ်သီၣ်တၢ်သဲ ဝးတရံးပှၤလီၤ. ဘၣ်ဆၣ်သနာ်က့ဒီးပသ့ၣ်ညါလၢပအိၣ်ဒီး ကစၢ်သးဘိယွၤ လၢမ့ၢ်ကစၢ်လၢကုဘံၣ်ကယာ်ဘၢပှၤ အဲၣ်ပှၤဒိၣ်မး, ဒီးပဖဲပကိးထီၣ်တၢ်လၢအီၤတဘျီလၢ်လၢ်န့ၣ် ဒိကနၣ်ပှၤ, ဒီးစံးဆၢပှၤ, ဒီးကုဘံၣ်ကယာ်ဘၢပှၤလၢဒ်စ့ကဒုဖီလာ်, ဒီးဆှၢခီဖျိပှၤလီၤလိၢ်လီၤလး လၢပတၢ်လဲၤခီဖျိအံၤအပူၤလၢတသီဘၣ်တသီ, ဒီးတုၤဃီၤလၢ 2025 2 လါတလါအံၤအပူၤတုၤအဃိဒီး ပစံးဘျုးကစၢ်ယွၤဖးဒိၣ်န့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ်ဧၢ, ပစံးဘျုးစ့ၢ်ကီးနၤ လၢပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဟဲသုးဘူးပသးလၢနခီၣ်ထံးမဲာ်ညါဒ်အံၤအသိး, မ့ၢ်ဒ်သိးဒီးပကနၢ်ဟူဘၣ်နကလုၢ်ကထါ လၢနကကတိၤတၢ်ဒီးပှၤ တဘျီဘၣ်တဘျီ, လီၤဆီဒၣ်တၢ်လၢမုၢ်တဟါညါအံၤ နကကတိၤတၢ်ဒီးပှၤ ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဃိဒီးကစၢ်ယွၤဧၢ, ဖှူဘၣ်သရၣ်ဒိၣ်နီၢ်ကစၢ်ဒၣ်ဝဲလၢနသးမုၢ်စီဆှံတၢ်စံးတၢ်ကတိၤခဲလၢာ်ခဲဆ့, ကမ့ၢ်တၢ်ဟဲလၢယွၤအသးမုၢ်စီဆှံဒုးစံးဒုးကတိၤအီၤ ကစၢ်အကလုၢ်ကထါလၢပနၢ်ဟူအီၤသ့ၣ်တဖၣ်အံၤ ကကဲထီၣ်က့ၤ သးအတၢ်ဂံၢ်တၢ်ဘါခီၣ်တဃာ်လၢပကလဲၤကဒီးတၢ်ဆူညါကသ့န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ်ပၢ်ယွၤဧၢ, ဆိၣ်ဂ့ၤဘၣ်က့ၤ ဒ်စ့ၢ်ကီး နပှၤဂီၢ်မုၢ်သ့ၣ်တဖၣ်လၢမုၢ်တဟါညါအံၤလီၤ. မိၢ်ပၢ်ဒီပုၢ်ဒီဝဲၢ် လၢတၢ်လီၤယံၤလီၤဘူးခဲလၢာ်ခဲဆ့လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါမ့ၢ်ဂ့ၤ, ကစၢ်ယွၤဧၢ, ဆိၣ်ဂ့ၤက့ၤနပှၤဂီၢ်မုၢ်ကိးဂၤဒဲးလၢမုၢ်တဟါညါအံၤ လၢပတၢ်ဟဲထီၣ်လၢနခီၣ်ထံးမဲာ်ညါန့ၣ်ဒီး ပဟဲအီၤ ပကအိၣ်ဒီးသးတဂၤတမံၤတဂၤတမံၤလီၤ. တနီၤနီၤပသူၣ်ကဃၢသးကဃၢ, တနီၤပကအိၣ်ဒီးပတၢ်ကီတၢ်ခဲ လၢတၢ်ဂ့ၢ်အကလုာ်ကလုာ်, တနီၤနီၤပကအိၣ်ဒီးတၢ်သူၣ်လီၤဘှံးသးလီၤတီၤလၢတၢ်ကွၢ်ဆၢၣ်မဲာ်လၢ ကျဲအါမံၤအါဘိ, ဒီးတနီၤနီၤခီဖျိလၢ တၢ်ဆူးတၢ်ဆါမၤတံာ်တာ်ပှၤအဃိ တၢ်တမုာ်တလၤဘၣ်ပှၤဘၣ်ကအိၣ်ဝဲ ဘၣ်ဆၣ်သနာ်က့ဒီးပၢ်ဧၢ, မုၢ်တဟါညါအံၤ ပဟဲဆူနခီၣ်ထံးမဲာ်ညါန့ၣ်ဒီး ပဟဲပာ်ထီၣ်က့ၤ မ့ၢ်ပတၢ်ဝံတၢ်ယိးအဃၢတဖၣ်လၢနလိၤလီၤ. ဝံသးစူၤ မၤဖှံထီၣ်န့ၢ်က့ၤပှၤခဲလၢာ်ခဲဆ့လီၤ. နီၣ်ထီၣ်ဟီထီၣ်ကွံာ်န့ၢ်ပှၤသူၣ်အၢသးခံး လၢအိၣ်လၢပပူၤသံၣ်ဒံဝဲသးဒံဝီသ့ၣ်တဖၣ်ခဲလၢာ်ခဲဆ့ မၤဟါမၢ်ကွံာ်န့ၢ်ပှၤ, ဒီးပျဲနသးမုၢ်စီဆှံပၢက့ၤပသူၣ်ပသးကိးဂၤဒဲး လၢပတၢ်အိၣ်လၢနခီၣ်ထံးမဲာ်ညါအံၤ ကမ့ၢ်ဒၣ်ဝဲလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, လၢတၢ်ဆၢနၢ်ဟူဘၣ်ယွၤအကလုၢ်ကထါနီၢ်နီၢ်ကသ့န့ၣ် မၤစၢၤပှၤတက့ၢ်. ပသူၣ်ပသးန့ၣ် သုတဟးအိၣ်ဆူအံၤဆူန့ၣ်တဂ့ၤ. ဒ်ပနီၢ်ခိအိၣ်လၢတၢ်လုၢ်ဟံၣ်ဖဲအံၤအသိးန့ၣ်ဒီး ပသးကအိၣ်စ့ၢ်ကီးဖဲအံၤကသ့န့ၣ် မၤစၢၤပှၤ ဒီးပျဲနသးမုၢ်စီဆှံပၢပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် မုၢ်တဟါညါအံၤ တၢ်ပီးတၢ်လီလၢပသူအီၤလၢအမ့ၢ်စဲးဖီကဟၣ်သ့ၣ်တဖၣ်လီၤ. ပအးလီၤလၢကစၢ်သးဘိယွၤအစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, ဒီး line connection သ့ၣ်တဖၣ်နာ်က့န့ၣ် ပှၤလၢအမၤစၢၤပှၤဒီးမၤဂ့ၤသ့မ့ၢ်ဒၣ်ထဲကစၢ်, ဒီးပအးလီၤလၢကစၢ်အစုပူၤ, ကစၢ်ကဆိၣ်ဂ့ၤဘၣ်က့ၤ line connection သ့ၣ်တဖၣ်ကဂ့ၤဝဲ ကဘၣ်လီၢ်ဘၣ်စးခဲလၢာ်ခဲဆ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤပပူၤလၢဖီၣ်န့ၢ်ပှၤစဲးဖီကဟၣ် ပူၤလၢဒိးန့ၢ်ပှၤတၢ်ဂီၤ ပူၤလၢ ဒ်န့ၢ်ပှၤတၢ်ဆှၢပှၤလၢတၢ်ဒ့ဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ်ကိးဂၤဒဲး လၢဟးဒီးကတီၢ်နၣ်ရံၣ်ဝဲအံၤန့ၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ် ပဃ့သကွံာ်ကညးထီၣ်တၢ်လၢနၤ, ဒီးလၢပတၢ်ဘူၣ်တၢ်ဘါထီၣ်နၤတကတီၢ်ညါအံၤန့ၣ်ဒီး ပဒိးပၢဒိးဆှၢ ပဒိးအးလီၤပသးလၢနစုပူၤလၢာ်လၢာ်ဆ့ဆ့လီၤ. ပကွဲမုာ်စ့ၢ်ကီးနၤလီၤ. နကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ တဘျီအံၤခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ခဲလၢာ်ခဲဆ့လၢပသူအီၤဆှၢလၢကတီၢ်နၣ်ရံၣ်ခဲအံၤဒီးယွၤပှၤဂီၢ်မုၢ်ကိးဂၤဒဲး, ဒီးပဝဲလၢမၤသကိးတၢ်ကိးဂၤဒဲးတက့ၢ်. လၢခရံာ်ကစၢ်မံၤဃ့ကညးနၤ ပစံးဘျုးစံးထီၣ်ပတြၢၤက့ၤနၤ, ဒိးပၢဒိးဆှၢ ဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်ဒ်အညီနုၢ်လၢပသးဝံၣ်တ့ၢ်အီၤ လၢအမ့ၢ်ဝဲဒၣ်လံာ်ထါသးဝံၣ်နီၣ်ဂံၢ် 1, ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးဝံသးစူၤသးအံၤကိးဆၢဒဲးတက့ၢ်. စံးဘျုးဘၣ်ယွၤပှၤဂီၢ်မုၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဖးဒိကနၣ်လံာ်စီဆှံ ဒ်တဟါညါအံၤ ကစၢ်ယွၤအကလုၢ်ကထါ လၢပကနၢ်ဟူအီၤခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢဝဲဒၣ်န့ၣ်လီၤ. ဖျါဖဲလံာ်မၢ်ကူး အဆၢဒိၣ် 13 အဆၢဖိ 32 ဒီးတုၤလၢ 37 အကတၢၢ်န့ၣ်လီၤ. လံာ်မၢ်ကူးအဆၢဒိၣ် 13 အဆၢဖိ 32 ဒီးတုၤလၢ 37 အကတၢၢ်န့ၣ်လီၤ. ဘၣ်ဆၣ်ဒီးတၢ်လၢမုၢ်တနံၤန့ၣ်, ဒီးနၣ်ရံၣ်အဝဲန့ၣ် ပှၤတသ့ၣ်ညါဘၣ်နီတဂၤဘၣ်. ကလူးတဖၣ်အိၣ်လၢမူခိၣ်မ့ၢ်ဂ့ၤ, ဖိခွါတဂၤအံၤမ့ၢ်ဂ့ၤ, တသ့ၣ်ညါဘၣ်. သ့ၣ်ညါထဲပၢ်တဂၤဧိၤလီၤ. ပလီၢ်သုသးတက့ၢ်. ဆိးသီဒီးဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, အမုၢ်အလါကဘၣ်ဝဲခဲလၢာ်ခဲလၢာ်န့ၣ် သုတသ့ၣ်ညါဘၣ်လီၤ. တၢ်မၤအသးဒ်ပှၤတဂၤပာ်လီၤတဲာ်အဟံၣ်, ဒီးလဲၤဆူတခီထံခီကီၢ်, ဒီးဟ့ၣ်အကုၢ်အပှၤလၢအစိအကမီၤ, ဒီးတဂၤအတၢ်မၤလၢအဂီၢ်, တဂၤအတၢ်မၤလၢအဂီၢ်, ဒီးမၤလိာ်ပှၤပၢၤကျဲစၢၤတဂၤဒ်သိးအကဆိးသီလီၤ. မၤသးဒ်န့ၣ်ဒီး, ဆိးသီတက့ၢ်. အဂ့ၢ်ဒ်အံၤ, ဟံၣ်ကစၢ်ကဟဲက့ၤဖဲလဲၣ်ဖဲလဲၣ်, လၢမုၢ်ဟါဧါ, လၢဖးဖီမုၢ်ဧါ, လၢဆီဖါအိၣ်အိၣ်ဧါ, လၢမုၢ်ဆ့ၣ်ဝါန့ၣ် သုတသ့ၣ်ညါဘၣ်လီၤ. မ့တမ့ၢ်ဘၣ်ဒီး ကဟဲက့ၤဘၣ်ဖုးသုတြူၢ်ကလာ်, ဒီးထံၣ်န့ၢ်သုမံသပ့ၤလီၤ. တၢ်လၢယစံးဘၣ်သု, ယစံးဘၣ်ပှၤခဲလၢာ်လီၤ. ဆိးသီတက့ၢ်. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ်ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ယ့ၣ်ၡူးခရံာ် အတၢ်ဃူတၢ်ဖိး လၢအဆၢဂ့ၤဆၢဝါအပျဲၢ်အဘီၣ်သ့ၣ်တဖၣ် တနံၤညါအံၤ ပဒုးသ့ၣ်နီၣ်ထီၣ်က့ၤ လိာ်သကိးပသး, မ်ခရံာ်အတၢ်ဃူတၢ်ဖိးကပၢပှဲၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲးတက့ၢ်. တဟါညါအံၤန့ၣ် လံာ်စီဆှံ လၢပအဲၣ်ဒိးမၤလိသကိးအီၤန့ၣ် မ့ၢ်တၢ်တခါလၢ ယဲဒ်ယသ့ၣ်ဘၣ်သူၣ်ဘၣ်သးဝဲဒၣ် ပဖုသရၣ်မ့ၢ်စံး လၢအဝဲဒၣ် translate န့ၢ်ပှၤ လံာ်စီဆှံလၢကညီကျိာ် အအံၤတခါဒ် နဃုအီၤလၢပယီၤကျိာ်မ့ၢ်ဂ့ၤ, နဃုအီၤလၢကလၤဝါကျိာ်မ့ၢ်ဂ့ၤ ကထီၣ်ဘးဝဲဒၣ်ထဲသိး ပစံးဝဲဒၣ်တၢ်ကတိၤတဖျၢၣ်အံၤန့ၣ် ပဃုအီၤတဘၣ်ဘၣ်. ပကထံၣ်ဝဲဒၣ် တဲဝဲဒၣ် ဆိးသီ ဘါထုကဖၣ်, တၢ်ဂ့ၢ်တဟါညါအံၤ လၢပကမၤလိအီၤန့ၣ် ဆိးသီ ဘါထုကဖၣ်, ဒီးမုၢ်က ပဝဲသ့ၣ်တဖၣ်လၢပမၤလိသကိးဝဲဒၣ်ကစၢ်အကလုၢ်ကထါ ပနၢ်ဟူလံ, ပနၢ်ဟူလံကစၢ်အကလုၢ်ကထါတတီၤအံၤ, သုသးကွၢ်စၢ်ကွၢ်ဖဲ မၢ်ကူးအဆၢဖးဒိၣ် 13 အဆၢဖိ 32 တုၤလၢ 37 န့ၣ်, သုသးကွၢ်ဆိးသီပာ်ပှဲၤဖျၢၣ်လဲၣ်, သုထံၣ်ပှဲၤဖျၢၣ်လဲၣ်, ခဲကနံၣ်ဘၣ်လၢယဂံၢ်တၢ်ကကမၣ်အဃိသတး, ဆိးသီပာ်ပှဲၤဖျၢၣ်လဲၣ် သုသးကွၢ်, 32, 33 ပာ်ဖဲန့ၣ်တဖျၢၣ်, ဒီး 34 ဖဲန့ၣ် 34 ပာ်, တပာ်ဘၣ်, 34 ပာ်, 35 နာ်က့ဘၣ်မလဲၣ်, ပာ်, 37 နာ်က့ပာ်, အဃိပထံၣ်ဝဲဒၣ်တၢ်ကတိၤလၢအမ့ၢ်ဒၣ် ဆိးသီန့ၣ်ပှဲၤဖျၢၣ်လဲၣ်, လွံၢ်ဖျၢၣ်, ဆိးသီ, တုၤပှၤကညီလီၤနတဲဆိးသီန့ၣ် တနံၤအံၤပှၤကိးဂၤဒဲးနၢ်ပၢၢ်ဝဲဒၣ်, အီတၢ်လၢဆိးသီန့ၣ် မ့ၢ်တၢ်တခါလၢပဘၣ်မၤတၢ်မနုၤလဲၣ်န့ၣ်, ပကနၢ်ပၢၢ်လီၤ. ဘၣ်ဆၣ်ပမ့ၢ်ကွၢ်လၢပယီၤကျိာ်လံာ်စီဆှံန့ၣ် ယတထံၣ်ဝဲဒၣ်ဖျါဝဲဒၣ်ရှဲရှဲထံၣ်, လၢကလၤဝါကျိာ်စ့ၢ်ကီး တဖျါဝဲဒၣ်ရှဲရှဲထံၣ်ဘၣ်, အိၣ်ဒၣ်ကွၢ်, ပယီၤကျိာ်စ့ၢ်ကီးအိၣ်ဒၣ် စောင့်ကြည့်, မ့မ့ၢ်ပှၤကညီကျိာ်ဒ် ဆိးသီ လီၤတံၢ်မးန့ၣ်လီၤ. အဃိန့ၣ် တၢ်ဂ့ၢ်တခါအံၤန့ၣ် ဟဲသးဒ်လဲၣ်န့ၣ် မ့ၢ်ဝဲဒၣ် ကစၢ်ခရံာ် လၢအပျဲၢ်အဘီၣ်သ့ၣ်သံကွၢ်အီၤ, နကဟဲက့ၤခဲလၢာ် ဒ်နက့ၤထီၣ်ဝဲဒၣ်, ဒီးမူခိၣ်ကလူးမၤလိာ်ဝဲဒၣ် ဒ်အဝဲက့ၤထီၣ်အသိးန့ၣ်, ကဟဲက့ၤလီၤဝဲဒၣ်အခါဖဲလဲၣ်. ဖဲန့ၣ်ကစၢ်ခရံာ် အဝဲဒၣ်ပာ်ဖျါဝဲဒၣ် တၢ်ဂ့ၢ်လၢတဲဝဲဒၣ်, နၣ်ရံၣ်အဝဲန့ၣ် ပှၤတသ့ၣ်ညါဘၣ် နီတဂၤဘၣ်. ကလူးတဖၣ်အိၣ်လၢမူခိၣ်မ့ၢ်ဂ့ၤ, ဖိခွါတဂၤအံၤမ့ၢ်ဂ့ၤ, တသ့ၣ်ညါဘၣ်. သ့ၣ်ညါထဲပၢ်တဂၤဧိၤလီၤ. အဝဲတဲဒၣ်ပှၤတၢ်ကတိၤတခါလီၤ. ပလီၢ်သုသးတက့ၢ်, ဆိးသီ, ဒီးဘါထုကဖၣ်တက့ၢ်. အဃိန့ၣ် တဟါညါအံၤန့ၣ် ကစၢ်ခရံာ်မ့ၢ်ဟဲက့ၤခဲအံၤ ဂ့ၤမ့ၢ်တဂ့ၤလဲၣ်. ဂ့ၤမ့ၢ်တဂ့ၤလဲၣ်. ပှၤကညီတနီၤကတဲဂ့ၤ, တနီၤတဲဂ့ၤတဂ့ၤဘျီ လၢမၤပတအိၣ်ကတဲာ်ကတီၤအသးန့ၣ်, စီၤကစၢ်ခရံာ်မ့ၢ်ဟဲက့ၤန့ၣ် တဲလီၤတံၢ်တခါ ပှၤကအိၣ်ဒၣ်ခံဖုလီၤ. ပှၤကအိၣ်ခံဖုလီၤ. တဖုန့ၣ် ကသးခုလၢတၢ်မနုၤလဲၣ်, အဝဲသ့ၣ်ခိးကွၢ်လၢ်ဝဲဒၣ်ခရံာ်အဃိ အတၢ်ဟဲက့ၤအဃိသးခု, တဖုန့ၣ်ဘၣ်မနုၤလဲၣ်, ကသးအုးပီၢ်ယၢ်လီၤအသး လၢအဝဲသ့ၣ်တကတဲာ်ကတီၤဘၣ်အသးန့ၣ်လီၤ. အဃိကစၢ်ခရံာ်မ့ၢ်ဟဲက့ၤသုကနၢ်ပၢၢ် ကအိၣ်လၢဖျၢၣ်တဖုလဲၣ်, မ့ၢ်ဟဲက့ၤဘၣ်ဖု, ပကအိၣ်လၢဖျၢၣ်တဖုလဲၣ်. သးခု, မ့မ့ၢ်သးခုဒ်ပျီန့ၣ်နီၤ. စီၤန့ၣ်ခံ ပဝဲသ့ၣ်တဖၣ် ပမ့ၢ်က့ၤကွၢ်ဝဲဒၣ် တၢ်စိတၢ်ကမီၤန့ၣ် ပမ့ၢ်ကွၢ်ဝဲဒၣ်အခံန့ၣ် အံၣ်စရ့လး လီၤဆီဒၣ်တၢ် ယရူၤၡလ့ၣ်အတၢ်လုၢ်ဟံၣ်မ့ၢ်ဝံၤန့ၣ် တဲဝဲဒၣ်တၢ်မနုၤလဲၣ်, ကစၢ်ခရံာ်ဟဲက့ၤဝံၤလံ. အခီပညီ rapture န့ၣ်ဝံၤလံ, ကစၢ်ခရံာ်ဟဲက့ၤဝံၤလံ. အဃိပထံၣ်ဝဲဒၣ်ခိၣ်နၢ်တဂၤလၢအခ့ထီၣ်ဝဲဒၣ်အသီန့ၣ် အခ့မၤဝဲဒၣ်တၢ်ဃူတၢ်ဖိး, မၤဝဲဒၣ်တၢ်ဃူတၢ်ဖိးဒီးအံၣ်စရ့လးအခိၣ်နၢ်သ့ၣ်တဖၣ်အဃိ ပာ်သူၣ်ပာ်သး ပှၤဘှီထီၣ်ဝဲဒၣ် တၢ်လုၢ်ဟံၣ်အံၤမ့ၢ်ဝံၤဒ်န့ၣ် ကစၢ်ခရံာ် rapture ပတဲလၢဝံၤလံန့ၣ်လီၤ. အဃိန့ၣ် မ့ၢ်တၢ်တခါလၢပဘၣ်ဆိကမိၣ်အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပဝဲသ့ၣ်တဖၣ် ယဆိကမိၣ်ပဝဲသ့ၣ်တဖၣ် ပရ့ဒီးပသးဒ်သိးသိး ပအီၣ်သကိးမ့ၤလၢဘျီၣ်ရိဖှိၣ်တဖျၢၣ်ဃီ ဒ်သိးသိး အ့ၣ်ၡမးဖီအီၣ်ပအီၣ်သကိး, ဘၣ်ဆၣ်ကစၢ်ခရံာ်မ့ၢ်ဟဲက့ၤသုကနၣ် တၢ်စံးဆၢတဂၤတဂၤကဒ်သိးဧါ. ယဆိကမိၣ်တမ့ၢ်ကဒ်သိးဘၣ် တၢ်ပိာ်မူမးတဒ်သိးန့ၣ်, ဘၣ်ဆၣ်အဃိတၢ်စံးဆၢသ့ၣ်တဖၣ်ဒ်တမ့ၢ်ကဒ်သိးဘၣ်. အဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် တၢ်လၢပမၤအီၤသ့န့ၣ်မ့ၢ်ဒၣ် ဆိးသီ ဒီးပမ့ၢ်ကွၢ်ဒၣ်အိၣ်ဝဲဒၣ်လွံၢ်ဘျီ, ဒီးကလၤဝါကျိာ်ဒ်ကွဲးဒၣ်ဒၣ် watch, watch ဒ်ပနၢ်ပၢၢ်လီၤတၢ်မနုၤလဲၣ်, ကွၢ်, အခီပညီန့ၣ် ခိးကွၢ်လာ်, ခိးကွၢ်လာ်, တၢ်တခါအံၤလၢ Greek ကျိာ်န့ၣ် အဝဲသူဝဲဒၣ်တၢ်လၢ Gregorio, စီၤ ပဝဲလၢပတသ့ကွၢ်က့ၤစီၤ Greek ကျိာ် ပထီၣ်ဘၣ်ဒၣ်ဖျိယူၢ်ဖျိယူၢ်ဖိလီၤန့ၣ်, စရီ အခီပညီ Gregorio အခီပညီန့ၣ်မ့ၢ်ဒၣ် keep awake, အခီပညီန့ၣ် ဂဲၤဆၢထၢၣ်ကတီၤပာ်နသး, တၢ်လၢဆိးသီလၢ Greek အကျိာ်န့ၣ် ဂဲၤဆၢထၢၣ်ကတီၤပာ်နသး, ဒီးတကးဒံးဘၣ် သူစ့ၢ်ကီးဒၣ်န့ၣ် ခိးကွၢ်လာ်အီၤအိၣ်ဒီးတၢ်ထုကဖၣ်. အဃိန့ၣ် ယနာ်လၢတဟါညါအံၤ ပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအံၤန့ၣ် မ့ၢ်ဒၣ် ကစၢ်ခရံာ် ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပကမ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသး လၢဟါဒီးဆၢကတီၢ်နၣ်ရံၣ်အံၤန့ၣ်လီၤ. စရီန့ၣ် ပဝဲသ့ၣ်တဖၣ်ပသ့ၣ်ညါဒၣ်လၢကစၢ်ခရံာ်န့ၣ်မ့ၢ်ဒၣ်တလးမူးပိာ်ခွါ ပဝဲန့ၣ်ပမ့ၢ်ခရံာ်တၢ်အိၣ်ဖှိၣ်န့ၣ်မ့ၢ်တၢ်မနုၤလဲၣ်, တလးမူးပိာ်မုၣ်. စရီတလးမူးပိာ်မုၣ်ဒီးတလးမူးပိာ်ခွါန့ၣ် ပှၤအဲၣ်တီဃာ်အီၤဝံၤလံ. အဝဲသ့ၣ်အဲၣ်လီၤအသး, ဒီးပှၤခဲလၢာ်ဘၣ်သူၣ်ဘၣ်သးလံ. ဘၣ်ဆၣ်တနံၤညါအံၤ ကစၢ်ခရံာ်အီၤန့ၣ် ကဟဲက့ၤဒ်သပှၢ်ပှၢ်လီၤ. အဝဲအဲၣ်ပှၤဒ်သပှၢ်ပှၢ်လီၤ. အဝဲဒၣ်မ့ၢ်ပှၤလၢညိကွံာ်တၢ်ခဲလၢာ်လၢပဂီၢ်ဒ်သပှၢ်ပှၢ်လီၤ. ဘၣ်ဆၣ်ပဝဲလၢအမ့ၢ်တလးမူးပိာ်မုၣ်ကျါ, ပယ့ၢ်ခိၣ်အီၤကစၢ်ခရံာ်ကဟဲက့ၤဧါ. သုသးကွၢ်စၢ် ဖျါလၢကစၢ်ခရံာ်ကဟဲက့ၤန့ၣ် ပသူၣ်ပိာ်သးဝး မ့ၢ်ပမၤလီၤတနံၤဖိတနံၤဖိ ဘၣ်ဒးဘၣ်ဒးဖိလၢ်. အဃိန့ၣ် မ့ၢ်တၢ်တခါလၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢပကအိၣ်ကတဲာ်ကတီၤသးန့ၣ်လီၤ. ပမ့ၢ်ကွၢ်အဒိ ပကဒိးကဘီယူၤ, ပကဒိးသိလ့ၣ်, ဒီးပကလဲၤထီၣ်တၢ်ဆါဟံၣ်ဒၣ်လဲာ်န့ၣ် ပဘၣ်ကတဲာ်ကတီၤဆိ, ပဘၣ်မၤလီၤတံၢ်ဆိခံဆ့ၣ်နီၤ, ဝံၤဒီးပဘၣ်လဲၤ check in ဒံး, ပဘၣ်လဲၤဆိဒံး. တၢ်အရ့ဒိၣ်ကတၢၢ်လၢပကစၢ်ခရံာ်ကဟဲက့ၤ, လၢကဟဲက့ၤကိးက့ၤပှၤတခါန့ၣ်, တနံၤညါအံၤ ပမ့ၢ်တကတဲာ်ကတီၤဆိဃာ်ပသး လၢတၢ်နီတမံၤန့ၣ်, တနံၤညါအံၤ အဆင်မၤကပံာ်ဧါ လၢပဝဲသ့ၣ်တဖၣ်ပဂီၢ်. အဃိန့ၣ် တနံၤညါအံၤ အဝဲကဟဲက့ၤန့ၣ် လံာ်စီဆှံတဲလဲၣ်, ကဟဲက့ၤ ဒ်သိး rapture န့ၣ် ကဟဲဒ်လဲၣ်, တဖျးမဲာ်ဖိလီၤ. ဒီးဝံၤလံ. ကဲကစၢ်ခရံာ်မ့ၢ်ဟဲက့ၤစီၤကတဲလဲၣ်, ဒ်လီဝၢ်ဒံးလၢ မ့ၢ်ဟဲထီၣ်ဒီးကတၢၢ်လၢမနုၤအသိးန့ၣ်, ကဲကစၢ်ခရံာ်ဟဲက့ၤလံ, တမ့ၢ်ကဟဲက့ၤအိၣ်တသီခံသီဘၣ်, ကဟဲက့ၤတဘျီဝံၤဒီးတၢ်မနုၤလဲၣ်, ဝံၤလံ. ဟ့, စီၤနမ့ၢ်တအိၣ်ကတဲာ်ကတီၤဘၣ်နသးန့ၣ်, ယဆိကမိၣ် ပကအိၣ်တ့ၢ်ယၤဒီဒူၣ်လီၤ, မ့ၢ်အိၣ်တ့ၢ်ဒ်တဖျ့ဘၣ်. အဃိန့ၣ် ဒ်သိးပသုတအိၣ်တ့ၢ်ဂီၤဘၣ်မလဲၣ်, တဟါညါအံၤတမ့ၢ်ပဆၣ်လီၤပသးဂီၢ်န့ၣ်လီၤ. မ့ၢ်ဒ်သိး ပကအိၣ်ကတဲာ်ကတီၤပသးအဂီၢ်န့ၣ် မ့ၢ်တၢ်တဟါညါအံၤလၢ ပကကွၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်လၢပဝဲသ့ၣ်တဖၣ်, ဒီးမ့ၢ်ဒ်မ့ၢ်အီၤလီၤကွၢ်, ဘၣ်မနုၤအဃိတဲဒၣ် ဖဲ 1800 ဘျဲၣ်ဘျဲၣ်ဖဲန့ၣ် ပှၤတဲကစၢ်ခရံာ်ကဟဲက့ၤတဘျီန့ၣ်, အအိၣ်ပှၤသ့ၣ်တဖၣ်ဆါဝံၤဆံးဆါဝံၤပှဲၤ, ဒီးလဲၤအိၣ်ပသ့ၣ်လၢတၢ်ဘါယွၤကၠိန့ၣ် ခီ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 ဘျီလီၢ်ခံဘျီ, အဝဲသ့ၣ်တၢ်တဘၣ်ဘျီ ပှၤကိးဂၤဒဲးဒွဲၣ်အံၤတၢ်ဘါယွၤကၠိတနီၤဒံး, ဒီးဖဲအနံၣ် 2000 အခါ မ့ၢ်သုပာ်သးဒံးဧါ, ဖဲန့ၣ်အခါဒ်ပသ့ၣ်ညါဒၣ်အံၤ, ပှၤတဲကစၢ်ခရံာ်ကဟဲက့ၤလီၤ, ကစၢ်ခရံာ်ကဟဲက့ၤလီၤ, အိၣ်ကတဲာ်ကတီၤဃာ်သုသး, စရီပထံၣ်ဖဲန့ၣ် ပှၤလၢအအိၣ်သံဖၠးအံၤသံတဘျုးဂၤညါ, ဘၣ်ဆၣ် ခီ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  ကစၢ်ခရံာ်ဟဲက့ၤလီၤ က့ၤအိၣ်ဒၣ်သံဒ်လီၢ်လီၢ်. အဃိန့ၣ် တနံၤညါအံၤပဝဲသ့ၣ်တဖၣ်အီၤန့ၣ် တၢ်လၢကစၢ်ခရံာ်ကဟဲက့ၤအရ့ဒိၣ်န့ၣ်, ကစၢ်ခရံာ်ကဟဲက့ၤအရ့ဒိၣ်မ့ၢ် ပဝဲပကအိၣ်ကတဲာ်ကတီၤပသးအရ့ဒိၣ်လဲၣ်သုကနၣ် ကွၢ်, ကဟဲက့ၤဒ်ကဟဲက့ၤသပှၢ်ပှၢ်လီၤ. ဘၣ်ဆၣ်တနံၤညါအံၤတၢ်အရ့ဒိၣ်လၢတၢ်မနုၤလဲၣ်, ပကအိၣ်ကတဲာ်ကတီၤပသးန့ၣ်လီၤ. အဃိန့ၣ် တဲဝဲဒၣ် မုၣ်ကီၤလံၢ်မၤ conference မုၣ်ကီၤလံၢ်န့ၣ်မၤ conference လီၤ. တမ့ၢ်တဲဝဲခရံာ်ဖိလၢမၤ conference မၤဒၣ် conference ဘျီန့ၣ် တဲဝဲဒၣ်ဒ်အံၤဒီး တဲဝဲဒၣ် မုၣ်ကီၤလံၢ်ကျါဆိကမိၣ်ဝဲဒၣ် ကစၢ်ယွၤအဖိလၢပဂီၢ်မၤဟးဂီၤဒ်လဲၣ်. ဖဲန့ၣ်ဘျီန့ၣ် တဂၤန့ၣ်တဲဒၣ် အဝဲသ့ၣ်ယနၢ်ဟူကမၤ question ဒီး လဲၤကျဲယမၤလီၤတလၢာ်ကါခဲလၢာ် သံစီအိၣ် မုၣ်ကီၤလံၢ်လၢဒဲစုပီၢ်ကီၢ်အ့ ပှၤခရံာ်ဖိသံလံ ဖဲန့ၣ်အကစၢ်တဲသးခုတဂ့ၤ. အဝဲသ့ၣ်သံနာ်က့ အသးသမူက့ၤဆူကစၢ်ယွၤအိၣ် ပတမၤန့ၢ်နီတဖျၢၣ်ဘၣ်. အီၣ်မ့ၢ်စဲဃဲဒီး လၢခံတဂၤန့ၣ် ပကမၤဒ်လဲၣ်. အိၣ် အဝဲသ့ၣ်လဲၤတၢ်လၢပီၣ်လဲၣ် ယမၤလီၤဘျၢကဘီန့ၣ် ပှၤခရံာ်ဖိလၢသံမး နီၢ်ဃုဂဲၤစိာ်တဘၣ်နီတဂၤ အိၣ် မုၣ်ကီၤလံၢ်တဂၤသးခု ဖဲန့ၣ်အခိၣ်န့ၣ်တဲသးခုတဂ့ၤ. အဝဲသ့ၣ်အသးသမူက့ၤဆူကစၢ်ယွၤအအိၣ်လီၤ. လၢကျါမုၣ်ကီၤလံၢ်တဂၤဂဲၤဆၢထၢၣ်ဝဲဒၣ် တဲဝဲဒၣ် ယဲဒ်ယကလဲၤတဲအီၤ ကစၢ်ခရံာ်ကဟဲက့ၤဒၣ်အီၤ နာ်က့တဲဒၣ် ပှၤကညီဖိခွါအံၤမၤယံာ်မၤနီၢ်သး တဟဲက့ၤဒံးဘၣ်. အိၣ်စ့ၢ်အီၤအ့စ့အီၤ မ့ၢ်သးဟဲက့ၤဘူၣ်ထီၣ်မးဘၣ်မလဲၣ်. ကတဲာ်ကတီၤဃာ်သုသး ဘၣ်ဆၣ်လံာ်စီဆှံတဲဒၣ် ပှၤကညီဖိခွါကဟဲက့ၤန့ၣ် ပကသ့ၣ်ညါဆိဧါ. ပတသ့ၣ်ညါဆိဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအိၣ်မူပသ့လၢဟီၣ်ခိၣ် ကစၢ်ယွၤဟ့ၣ်ပှၤတၢ်သးသမူ, ကစၢ်ယွၤဆိၣ်ဂ့ၤတချုးနၤပှၤ, ဒီးကစၢ်ယွၤမၢပအိၣ်မူလၢအလၤကပီၤ ဟဲက့ၤမး ပမံတပာ်ဒံးမးဝံၤလံ. လီၤမဲာ်ဆှးပသ့အီၤ, လီၤမဲာ်ဆှးပသ့တကးဒံးဘၣ်, တၢ်အိၣ်မူမး မ့ၢ်လၢာ်စီလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်ကတိၤလၢဆိးသီ လၢ ဆိးသီဒီးဘါထုကဖၣ်အဖျၢၣ်န့ၣ် တၢ်လၢပအဲၣ်ဒိးမၤလိဒီးတဟါညါအံၤ ဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်ဂ့ၢ်တနီၤလၢ ဒ်ယနာ်လၢကစၢ်ယွၤကအဲၣ်ဒိးဒုးနၢ်ဟူပဝဲသ့ၣ်တဖၣ် အဃိန့ၣ် အဝဲဒၣ်တဲဆိယၤမး. အဃိန့ၣ် ပကစၢ်ခရံာ်အံၤန့ၣ် အဝဲဒၣ်မၢပဆိးသီဒ်လဲၣ်. မၢပဆိးသီဒ်လဲၣ်. ဘၣ်ဆၣ်ယဘၣ်လီၤထဲခဲ ကဲသရၣ်တဲကစၢ်ခရံာ်ကဟဲက့ၤလီၤ ဆိးသီတအီၣ်မ့ၤအီထံတမ့ၢ်ဒ်န့ၣ်ကီးဘၣ်. ဆိဖိခွါမၤတၢ်အဆၢဖးဒိၣ် 1, လံာ်မၤတၢ်အဆၢဖးဒိၣ် 1 အဆၢဖိ 7, 8 ဖဲန့ၣ် ပဝဲသ့ၣ်တဖၣ်ပရူးဘၣ် ပရူးဘၣ်. လံာ်မၤတၢ်အဆၢဖးဒိၣ် 1 အဆၢဖိ 7 ပဘၣ်အိၣ်ခိးဆိးသီဝဲဒၣ်ဒ်လဲၣ်န့ၣ် မ့ၢ်တၢ်ဂ့ၢ်တခါအဆိကတၢၢ်လၢ လံာ်စီဆှံသိၣ်လိပှၤန့ၣ် ဖျါဝဲဒၣ်ဖဲန့ၣ်လီၤ. လံာ်မၤတၢ်အဆၢဖးဒိၣ် 1 အဆၢဖိ 7, 8 ပမ့ၢ်ထံၣ် ပကဖးသကိး တဲဝဲဒၣ်ဒ်လဲၣ်. ဒီးစံးဘၣ်အီၤ, အမုၢ်အလါအဆၢကတီၢ်လၢ ပၢ်ပာ်လီၤလၢအစိကမီၤဒၣ်ဝဲအပူၤန့ၣ် တၢ်တဒုးသ့ၣ်ညါဘၣ်သုဘၣ်. ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်တက့ၢ်. စီတနံၤညါအံၤန့ၣ် ပဝဲသ့ၣ်တဖၣ်ပဆိးသီဒီး တၢ်လၢပဆိးသီအံၤန့ၣ် ပကဘၣ်မ့ၢ်ပှၤဒ်လဲၣ်န့ၣ် သုဘၣ်ကဲထီၣ် ယပှၤအုၣ်အသးန့ၣ် ကစၢ်ခရံာ်တဲဝဲဒၣ်ဒ်န့ၣ်, သုကဘၣ်ကဲထီၣ်ယပှၤအုၣ်အသး. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဆ့ၣ်နီၤဖဲပတၢ်လၢ် ဒီးတၢ်မၤတဒ်သိး, တနီၤနီၤကမ့ၢ်ပှၤလၢအမၤလၢဖိသၣ်အတီၤ, တနီၤနီၤဘၣ်သ့ၣ်သ့ၣ် ကမၤတၢ်လၢဘၣ်ဃးဒီးတၢ်ဆါဟံၣ်အတီၤ, တနီၤနီၤဒ်ဘၣ်မလဲၣ် လၢတၢ်သိၣ်လိနဲၣ်ယုၤ, တနီၤနီၤလၢမုၢ်ဆ့ၣ်မုၢ်ဂီၤကအိၣ်လီၤ. စီတနံၤညါအံၤန့ၣ် ပှၤလၢပဘၣ်ထွဲခဲလၢာ်ဒ်ဆိကမိၣ်ခရံာ်ဖိဒ်တမ့ၢ်ပျၢ်လဲၣ်. ဆိဒီးပသ့ၣ်ညါ ဆိအီၤတသ့ဘၣ်ဆၣ်, တနံၤညါအံၤ ပကတီၤဃာ်ပသးသ့ဒီး ပကတီၤပသးတကးဒံးဘၣ်, တနံၤညါအံၤ ပဘၣ်ဒုးသ့ၣ်ညါစ့ၢ်ကီး သးသမူလၢအတသ့ၣ်ညါဒံးတၢ်မူထူယိာ်သ့ၣ်တဖၣ်အိၣ်ဝဲဒၣ်လီၤ. အဃိန့ၣ် ယအဲၣ်ဒိးဒိလီၤယဲဒၣ် ဟီၣ်ခိၣ်တဘ့ၣ်အံၤန့ၣ် လီၤဂာ်ဒီးကဘီလၢဘၣ်ဒိဘၣ်ထံးတဘ့ၣ်လီၤ. ဟီၣ်ခိၣ်လၢပအိၣ်ခဲအံၤန့ၣ် လီၤဂာ်ဒီးကဘီလၢအဘၣ်ဒိဘၣ်ထံးတဘ့ၣ်လီၤ. ကလီၤဘျၢဒ်သ့ၣ်ဆၣ်လီၤ. ကလီၤဘျၢဝဲဒၣ်သ့ၣ်ဆၣ်လီၤ. ကလီၤဘျၢဝဲဒၣ်လၢပှဲၤနၣ်ရံၣ်လဲၣ်, ကလီၤဘျၢဝဲဒၣ်လၢအဆၢကတီၢ်ဖဲလဲၣ်ဒ်ပဘၣ်သ့ၣ်ညါဒ်မ့ၢ်ကစီဒီ, ဘၣ်ဆၣ်တၢ်အရ့ဒိၣ်ကတၢၢ်လၢပဝဲလၢအိၣ်လၢကဘီပူၤသ့ၣ်တဖၣ်အံၤ, ပဘၣ်ဟးကိးပၢၢ်လီၤ. ပဘၣ်ဒုးသ့ၣ်ညါပှၤလၢချံမူန့ၣ်အိၣ်ဖဲန့ၣ်, တချုးလၢကဘီလၢပျၢၤဒံးဘၣ်မလဲၣ်, လဲၤနုာ်ဃာ်ဆူ ချံမူအပူၤကိးဂၤဒဲး, ကဘီလီၤပျၢၤအဆ့ၣ်မံၤသ့, ခီၣ်ခိၣ်ဟးဂီၤအဆ့ၣ်မံၤသ့လီၤ. ဘၣ်ဆၣ်အရ့ဒိၣ်လၢ ပမ့ၢ်အိၣ်ဃာ်လၢချံမူအပူၤန့ၣ် မ့ၢ်တၢ်လၢတၢ်ပှဲၤလီၤ. အဃိယသ့ၣ်နီၣ်လၢယတခွါတဂၤ, အဝဲဒၣ်ဒိးဝဲဒၣ်ကဘီန့ၣ်ဖဲန့ၣ်ဂၤအိၣ်ဃိးကထြၢန့ၣ်, ဒီးအဝဲသ့ၣ်တဲဝဲဒၣ်န့ၣ်, တၢ်န့ၣ်နးစိၤသးတဘါယွၤနးစိၤဘၣ်. ဘၣ်ဆၣ်တနၤန့ၣ် တၢ်ဒီသကိးခံဂၤန့ၣ် တၢ်ဒီကဘီဒီးတၢ် duty off န့ၣ်, တၢ်ဒီသကိးခံဂၤန့ၣ် တအိၣ်သံဘၣ်, တၢ်တနၤန့ၣ် တၢ်ဘါယွၤမုၢ်နီၢ် ဒီးမံလီၤ. ကိးဘျီဒဲးမံနးပစး ဘၣ်ဆၣ်တနၤန့ၣ် မံလၢ 9 နၣ်ရံၣ် မံ, မံမံဘျုးဝဲန့ၣ် လီၤကမၢကမၣ်တခါ, ကအိၣ်ဖဲဂီၤခီ 2 နၣ်ရံၣ်ဃၣ်ဃၣ်န့ၣ်, တမ့ၢ်အီၤအ duty အီၤဘၣ်. ဘၣ်ဆၣ်အဝဲသ့ၣ်မံခံဂၤလၢာ်လီၤတဲာ်လၢကတဲာ်ကခိၣ်ခံဂၤလၢာ်, လီၤတဲာ်ခံဂၤလၢာ်စ့ၢ်လီၤကမၢကမၣ်. တၢ်ကဘီဒၣ်ပဒီပုၢ်သ့ၣ်တစိၤသးဒီး ပလီၤတဲာ်ပူၤနီတဘျီဒီး လီၤတဲာ်မးတမ့ၢ်လီၤတဲာ်တဂၤလီၤတဲာ်ခံဂၤဘျီ အဝဲသ့ၣ်ပၢၢ်လီၤမၤသး ကဘီန့ၣ် sound သး, ပှၤမံခဲလၢာ်လံ တမ့ၢ်ကီအ duty အီၤဘၣ်. ဖဲန့ၣ်န့ၣ် အဝဲသ့ၣ်ကွၢ်ဝဲဒၣ် ကဘီတမ့ၢ်လၢပိာ်မၤဘၣ်. ဖဲန့ၣ်အဝဲသ့ၣ် လဲၤဃ့ၢ်ဝဲလီၤဝဲဒၣ်ဆူတၢ်ပျၢ် ဒီးကဘၣ်လဲၤကိးမတၤလဲၣ်ဒ်တဲတဘၣ်. တၢ်မၤတမ့ၢ်အ duty စ့ၢ် အီကံတပာ်စ့ၢ်ဒီး ပှၤတသ့ဆိကမိၣ်ဘၣ်ဆၣ် အဝဲသ့ၣ်တၢ်လၢအမၤသ့တခါန့ၣ် လၢတၢ်ပျၢ်သးလဲၤလီၤလီၤသးကိးပၢၢ်ဒီး ဟ့ၣ်ကဘီတခံးနၤဧၢ, ကဘၣ်သ့ၣ်သ့ၣ် ကဘီကဘၣ်ဒိဘၣ်ထံးတခါခါသၢ, ကဘီတခံးနၤ သးကိးပၢၢ်လီၤ သးကိးပၢၢ်လီၤ တကထြၢတကထြၢတကထြၢ ဂီၤခီသးက့ၤထီၣ်တုၤလၢတၢ်ဖီခိၣ်လၢသးအိၣ်အလီၢ်န့ၣ်, ဂီၤခီကထြၢတကထြၢန့ၣ် သးက့ၤတုၤန့ၣ် ဂီၤခီ 4 နၣ်ရံၣ်ဒိလီၤ, 4 နၣ်ရံၣ်ဒိလီၤ. ဖဲန့ၣ်ပှၤပၢၢ်လီၤတဘျီန့ၣ် အိၣ် ပှၤပၢၢ်လီၤတနီၤနီၤ ကပၢၢ်လီၤတနီၤ အမျိုးမျိုးလီၤ. ဘၣ်ဆၣ် ခီဖျိလၢအဝဲကိးပၢၢ်လီၤဆိဝဲတစဲးအဃိန့ၣ် ကဘီလီၤဘျၢၣ် ဘၣ်ဆၣ်ပှၤလၢကဘီပူၤသ့ၣ်တဖၣ် အါတက့ၢ်တသံ, မ်လၢပှၤကဘီဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် တနီၤတဲသီအပိာ်ပသ့ၣ်ထံစးလၢ 2 နၣ်ရံၣ် 3 နၣ်ရံၣ် 4 နၣ်ရံၣ် အဃိအဝဲမၤန့ၢ်အဆိးယီၤဂၤ တုၤခံထံၣ်, အအံၤမ့ၢ်တၢ်တခါစးထီၣ်ခံ အဝဲတလဲၤဒီးလၢကဘီခံ မၤတၢ်သးခုကစီၣ်ကံက့လီၤ. ဘၣ်မနုၤလဲၣ်, တနံၤညါအံၤပဝဲ လၢပအိၣ်ဘၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ကဘီတဘ့ၣ်အံၤဒ်ကလီၤဘျၢၣ်လီၤ. ဟီၣ်ခိၣ်တဘ့ၣ်ဒ်မုၢ်တနံၤအခါ ကစၢ်ခရံာ်လဲၤတဲလီၤ. စီၤတၢ်အရ့ဒိၣ်ကတၢၢ်န့ၣ် တနံၤညါအံၤ သးသမူ လၢအအိၣ်လၢကဘီတဘ့ၣ်အံၤအပူၤ လၢအတတုၤဒံး ဒီးတသ့ၣ်ညါဒံးချံမူ လၢအမ့ၢ်ခရံာ် ချံမူအိၣ်ဖဲတဂၤ, တမ့ၢ်ချံမူတဂၤဃီအံၤဘၣ်, ချံမူအခံခါလၢအမ့ၢ်ဝဲဒၣ်ခရံာ် လၢပဝဲသ့ၣ်တဖၣ် ပကဘၣ်တုၤလၢအဝဲဒၣ်အအိၣ်န့ၣ်လီၤ. အဃိန့ၣ် ပကဖးလံာ်စီဆှံတတီၤ, ဖံလံးပံး အခိၣ် 2, ပကဖးကွၢ်ဖံလံးပံးအခိၣ် 2 အဆၢဖိ 6 တုၤလၢ 11 န့ၣ်, တနံၤညါအံၤ ပှၤကိးဂၤဒဲးကဘၣ်နၢ်ဟူပဝဲလံာ်စီဆှံတဆၢန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် Coca-Cola company အဝဲဒၣ် တဲဝဲဒၣ် 2010 န့ၣ် ပှၤကိးဂၤဒဲးကဘၣ်အိၣ်ဝဲဒၣ် Coca-Cola ကဘၣ်အိၣ်ဘူး ကဘၣ်သ့ၣ်ညါ ကဘၣ်ထံၣ်ဘူး ကဘၣ်ဖီၣ်ဘူးဝဲ Coca-Cola ဒီး အဝဲသ့ၣ်တၢ်လၢထီၣ်ပှဲၤထီၣ်လံ. ဘၣ်ဆၣ်ပကစၢ်ခရံာ်လၢအစံးပှၤလဲၤလၢဟီၣ်ခိၣ်ဒီဘ့ၣ်, ဒီးစံၣ်တဲၤတဲလီၤတၢ်သးခုကစီၣ်တဂၤတုၤအခံထံၣ်, ပှၤလၢတသ့ၣ်ညါဝဲဒၣ်ကစၢ်ခရံာ်အိၣ်ဝဲဒၣ်အါမး, လၢပှၤလၢတအၢၣ်လီၤတူၢ်လိာ်ဒံးခရံာ်အိၣ်ဝဲဒၣ်အါမးအဃိန့ၣ်လီၤ. အဃိန့ၣ် သုကနၣ် ကစၢ်ခရံာ်မ့ၢ်ဟဲက့ၤန့ၣ် အဆိကတၢၢ်န့ၣ် ကသံကွၢ်ပှၤတၢ်မနုၤလဲၣ်. သုဆိကမိၣ်ဘူးဧါ. ဆိဒီး ကတဲဝဲဒၣ် ဖိခွါ, ယပာ်နၤလၢဟီၣ်ခိၣ်နအိၣ်မူန့ၣ်, နီၢ်မံၤတကသူမနုၤလဲၣ် ဒ်တမ့ၢ်ကသံကွၢ်ပှၤဘူး, ကသံကွၢ်တၢ်မနုၤလဲၣ် ဖိခွါဧၢ, လၢနဃိန့ၣ် မ့ၢ်နတဲဘၣ် ပှၤပှဲၤဂၤလၢယဂ့ၢ်လံလဲၣ်. မ့ၢ်သုကွၢ်ဒ်န့ၣ် တနံၤညါပတၢ်စံးဆၢ yes မ့ၢ် no လဲၣ်. ဘူးတလိစးအိၣ်အီၤမ့ၢ်စ့ယဲလၢ်, ဒ်န့ၣ်ဒုးတသ့ကီဘၣ်နီၤ. အဃိန့ၣ် တနံၤညါအံၤ မ့ၢ်သုကွၢ်ဖဲန့ၣ် မ့ၢ်နတၢ်စံးဆၢအိၣ်လံဧါ. လၢကစၢ်ယွၤအမဲာ်ညါ မ်ပသုတမ့ၢ်ပှၤအုၣ်အါသ့ၣ်တဖၣ်တဂ့ၤ. ပှၤအုၣ်အါစ့ၢ်တမ့ၢ်လၢကတိၤတၢ် ကတိၤစ့ၢ်ယၤကိၣ်တၢ်တအိၣ်နီတခါ, ဒ်သိးမုၢ်က ပှၤလၢအမၤန့ၢ်တၢ်လၢ်, ပှၤလၢအမၤန့ၢ်ယဲတၢ်လၢ်, က့ၤထီၣ်လၢကစၢ်မဲာ်ညါလၢ ကစၢ်ဧၢန့ၢ်ယၤဒၣ်ယဲတၢ်လၢ် ဘၣ်ဆၣ်ယဟဲက့ၤစိာ်နၤယဲတၢ် အဝဲကတိၤစ့ၢ်ယၤတၢ်အိၣ် ဘၣ်မနုၤအဃိ အဝဲမၤအါထီၣ် ခံတၢ်လၢ်ဒ်သိး ဘၣ်ဆၣ်တဂၤဘၣ်လၢ ကစၢ်ယွၤသ့ၣ်ညါလၢနမ့ၢ်ပှၤကီအဃိ ယလဲၤကူၣ်လီၤ အဘျီတဲစ့ၢ်ယၤတၢ်မနုၤမးတအိၣ်. အဃိယနာ်လၢပဝဲသ့ၣ်တဖၣ် ကစၢ်ယွၤဟ့ၣ်လီၤပှၤတၢ်လၢ်ကိးဂၤဒဲးန့ၣ်လီၤ. ကဲကွၢ်ဖံလံးပံး ဖံလံးပံးအဆၢဖးဒိၣ် 2 အဆၢဖိ 6 တၢ်တခါဒ်ပှၤကိးဂၤဒဲးကဘၣ်သ့ၣ်ညါ, ယနာ်လၢလံာ်စီဆှံတဆၢ ပမ့ၢ်တိာ်ဃာ်အလိၣ် ဒီးပမ့ၢ်ဖးဒုးသ့ၣ်ညါလီၤအညီန့ၣ် ကဂ့ၤကဆှီဒီး ဖံလံးပံးအဆၢဖးဒိၣ် 2 အဆၢဖိ 6 တုၤလၢ 11 န့ၣ် တဲဝဲလဲၣ်, ကဲပကဖးသကိးတဲဒၣ်ဒ်လဲၣ်. အဝဲဒၣ်န့ၣ် အိၣ်ဒီးယွၤအက့ၢ်အဂီၤ, ဒီးပာ်သးထဲသိးဒီးယွၤ, ဒီးတဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီးညိကွံာ်အလၤကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤ ဒ်ပှၤကညီအသိးတသးဒီး, ဆီၣ်လီၤအသးဒီးစူၣ်ဝဲတုၤအဒိးသံအသး, အခိၣ်တလိၤတုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး, ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢ ယ့ၣ်ၡူးခရံာ်မ့ၢ်ကစၢ်လၢပာ်အလၤကပီၤအဂီၢ်လီၤ. ကဲမုၢ်တနံၤ ပဝဲကိးဂၤဒဲးဘၣ်မလဲၣ်. ပဝဲပက့ၤချံးလီၤပကစၢ်, ပက့ၤချံးလီၤပခီၣ်လၢကစၢ်ယွၤအမဲာ်ညါန့ၣ် တမ့ၢ်အဘၣ်, လံာ်စီဆှံတဲဘၣ်က့ၤချံလီၤပခီၣ်, ဘၣ်ဆၣ်ပှၤလၢတသ့ၣ်ညါတဂၤ ကတဲဘၣ်မနုၤအဃိယဘၣ်ချံလီၤလဲၣ်, မတၤမၤတတဲယၤစ့ၢ်, မ့ၢ်တၢ်တခါအံၤ, မူဒါတခါအံၤ ကဟဲက့ၤလီၤလၢပခိၣ်န့ၣ်လီၤ. အဃိန့ၣ် မုၢ်တနံၤန့ၣ် ပှၤကိးဂၤဒဲး ကလၤသူကလၤဝါ ပယီၤတရူး ပှၤခဲလၢာ်တဲဒၣ်မးလၢ ကဘၣ်အၢၣ်လီၤဒီးချံလီၤခီၣ်လၢခရံာ်အမဲာ်ညါ, လၢအမ့ၢ်ဒၣ်ယွၤအဖိခွါ, လၢအမ့ၢ်ဒၣ်ခရံာ်, မ့ၢ်ဝဲဒၣ်ကစၢ်ထဲတဂၤ လၢအအုၣ်က့ၤခီၣ်က့ၤပှၤ ခီဖျိလၢခရံာ်အဃိမး ပဒိးန့ၢ်တၢ်မနုၤသ့လဲၣ်. တၢ်အုၣ်က့ၤခီၣ်က့ၤသ့လီၤ. အဃိန့ၣ် တနံၤညါအံၤ ခရံာ်တၢ်အိၣ်ဖှိၣ်နီၤ ပာ်သူၣ်ပာ်သး, တမ့ၢ်ပှၤကညီတၢ်အိၣ်ဖှိၣ်ဘၣ်. အဃိန့ၣ် တနံၤညါအံၤပဘၣ်မ့ၢ်ပှၤသ့ၣ်တဖၣ်လၢအဒိးပၢဒိးဆှၢပသးလၢကစၢ်ခရံာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဖဲပအိၣ်ဒံးဒီးအခွဲး ပကြၢးမ့ၢ်ပှၤဒ်လဲၣ်န့ၣ် လံာ်မၤကူး အဆၢဖးဒိၣ် 13 အဆၢဖိ 34 န့ၣ် ဆၢတဲာ်ကဒီးပဝဲသ့ၣ်တဖၣ်လီၤ. ပကကွၢ်ဝဲဒၣ် ဒိလီၤပဝဲသ့ၣ်တဖၣ် လၢပအိၣ်လၢတၢ်လီၢ်တတီၤအံၤကိးဂၤဒဲးန့ၣ် ဒိလီၤပှၤလၢတၢ်မနုၤလဲၣ်. အဃိတနံၤန့ၣ် ယနာ်လၢပဝဲသ့ၣ်ကိးဂၤဒဲး ပကသ့ၣ်ညါလီၤက့ၤ ပတၢ်မ့ၢ်တၢ်လၢလံာ်စီဆှံပာ်လီၤပှၤလီၤ. ကဲကွၢ်ဖဲလံာ်မၤကူး အဆၢဖးဒိၣ် 13 အဆၢဖိ 34 န့ၣ် တဲပှၤဒ်လဲၣ်. လံာ်မၤကူး အဆၢဖးဒိၣ် 13 အဆၢဖိ 34, တၢ်မၤအသး ဒ်ပှၤတဂၤပာ်လီၤတဲာ်အဟံၣ်, ဒီးလဲၤဆူတခီထံတခီကီၢ်, အကုၢ်အပှၤလၢအစိကမီၤ, ဒီးတဂၤအတၢ်မၤလၢအဂီၢ်, တဂၤအတၢ်မၤလၢအဂီၢ်, ဒီးမၤလိာ်ပှၤပၢၤကျဲစၢၤတဂၤ ဒ်သိးအကဆိးသီလီၤ. တနံၤညါအံၤ ပမ့ၢ်ပှၤပၢၤကျဲစၢၤသ့ၣ်တဖၣ် လၢကစၢ်ယွၤဟ့ၣ်ပှၤမူဒါ အခီပညီန့ၣ် တၢ်လၢပှၤပၢၤကျဲစၢၤ အရေးကြီးတယ်လီၤ. ပှၤတဂၤအံၤကြၢးနုာ်ဧါ, ပှၤတဂၤအံၤတကြၢးနုာ်ဧါ. ဆိုတော့ ဒ်သိးပမ့ၢ်ပှၤတၢ်အိၣ်ဖှိၣ်သရၣ်န့ၣ် ပမ့ၢ်ပှၤကွၢ်သိလၢအဟ့ၣ်လီၤအသး ဒီးလုၢ်အီၣ်သိကစီဒီဧါ. ဒ်န့ၣ်အသိး ဖဲတၢ်မၤလၢတဂၤလၢအဂီၢ် တဂၤလၢအဂီၢ် အဃိန့ၣ် တနံၤအံၤ ပဝဲသ့ၣ်ကိးဂၤဒဲးလၢဟံၣ်န့ၣ် ပမ့ၢ်ပှၤပၢၤကျဲစၢၤသ့ၣ်တဖၣ်လီၤ. မ့ၢ်တၢ်ဂ့ၢ်တခါအံၤ ပကြၢးဒုးရ့လိာ်မုာ်လိာ်အသးဒီးပဖိဧါ. အဃိန့ၣ် မုၢ်ကပလဲၤဘါယွၤန့ၣ် ပနၢ်ဟူလၢဖိသၣ်တဂၤ အဝဲဒၣ် အဖံထီၣ်တဆါဟံၣ် ဒီးလဲၤဃ့တိၢ်လၢတဆါဟံၣ်, သးတီၢ်ဘၣ်မ့ၢ်ဒံးဘၣ်. အဖံတဲဒီးဖီမး ဖီတကဲဘၣ်. ဒီးတကးဒံးဘၣ် ဖံတအတူၢ်ဘျါက့ၤ ဖျိးဆါအီၤတံၢ်ဘံၣ် တၢ်အံၤဖးနး အဃိန့ၣ် ဖျိးဆါအီၤတံၢ်ဘံၣ် ဆါအီၤ inverter လဲၤပိာ်လီၤခဲလၢာ်ခဲဆ့. ဆိုတော့ တၢ်ဒ်အံၤ ပဝဲသ့ၣ်တဖၣ် ခံမးနကလဲၤသိၣ်က့ၤအီၤဘျီ ပမ့ၢ်တဲလၢကလီၤဝါတလီၢ် it's too late. စဲးခံတလၢလံ ဖဲ 12 နံၣ်ဒီးအဖျါ အဃိသတးန့ၣ် ကတိၤဒိခိၣ် 22 ဆၢဖိ 6 ပရူးဘၣ်ဆှၢ ဖိဒံဖိသၣ်လၢ အကျဲအကပိာ်, တၢ်လၢကျဲကပိာ်န့ၣ်မ့ၢ်ဒၣ်ကစၢ်ကလုၢ်ကထါလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပှၤပၢၤကျဲစၢၤ အဂ့ၤကတၢၢ် လၢတနံၤညါအံၤ လံာ်စီဆှံသိၣ်လိပှၤ လုၢ်အီၣ်အသိ, ဆှၢအသိ, ညိကွံာ်အသးလၢအသိအဂီၢ်, ကဟုကယာ်ဝဲ, သ့ၣ်ညါဝဲလၢအမံၤန့ၣ်မ့ၢ်ဒၣ်ခရံာ်ထဲတဂၤန့ၣ်လီၤ. အဃိပဝဲသ့ၣ်ဒီးတၢ်အဂၤဒ်န့ၣ် ပဝဲသ့ၣ်တဖၣ် ပမ့ၢ်ကျဲးစၢးသ့ၣ်တဖၣ်လီၤ. ဘၣ်ဆၣ်တနံၤအံၤကျဲးစၢး လၢပအဲၣ်ဒိး ဒိလီၤအီၤဒ်မ့ၢ်ဒၣ်ပှၤကွၢ်သိလီၤ. စီၤပၤအဂၤလၢကမ့ၢ်ကျဲးစၢးလၢကစၢ်ယွၤပာ်လီၤအီၤစ့ၢ်ကီးန့ၣ်လီၤ. စီၤတုၤပကကွၢ်ဒၣ်ဝဲဖဲယိၤဟၣ်အဆၢ 10 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်တဲယဲဒၣ်အံၤမ့ၢ်ပှၤကွၢ်သိလၢအဂ့ၤ ဒီးညိကွံာ်အသးလၢအသိအဂီၢ်ခဲလၢာ်. တဲဝဲဒၣ်ပှၤတဂၤလဲၤဟးလၢသိကရၢၢ်အပူၤန့ၣ် ထံၣ်ဝဲဒၣ်သိတဖၣ်န့ၣ် အမျိုးမျိုး တနီၤန့ၣ်ဘီၣ်ကလူဖိ ပာ်ဝဲလီၤဆီ, တနီၤနီၤန့ၣ်ဒၢပာ်ဝဲဒၣ်လီၤဆီ, တနီၤနီၤအသးပှၢ်ပာ်ဝဲဒၣ်လီၤဆီ, ဘၣ်ဆၣ်သိအိၣ်တဖုဒီး ပှၤဘိၣ်ဘံဃာ်ဒီတဒုလီၤ. ပှၤဘိၣ်ဘံဃာ်ဒီတဒုလီၤန့ၣ် ပှၤတဂၤသံကွၢ် တမ့ၢ်ဘၣ်အသိတဖုလီၤဆီနၤ, အခိၣ်ဒီးပှၤဘိၣ်ဘံဃာ်လီၤ အစုဒီးပှၤအခီၣ်ဒီး အဝဲအံၤတဖုန့ၣ် ဟးထီၣ်လၢတၢ်ချၢဆူၣ် အဃိသတးဖျ့ တန့ၢ်ဖျ့ တန့ၢ်ဖျ့ ဖျ့ဖျ့ဖျ့ဒီးက့ၤဘိၣ်ဘံဝဲဒၣ်န့ၣ်လီၤ. အဃိန့ၣ် တနံၤအံၤလံာ်စီဆှံတဲ အ့ၣ်ဖီပှၤဘၣ်ဆၣ်ဒီး အခီပညီသိၣ်ဃီၣ်ပှၤဘၣ်ဆၣ်ဒီး အဝဲဒၣ်ဘိၣ်ဘံက့ၤပဝဲသ့ၣ်တဖၣ်န့ၣ် လံာ်စီဆှံဝဲဒၣ်န့ၣ်လီၤ. အဃိန့ၣ် တနံၤအံၤဖဲပမ့ၢ်ဝဲဒၣ်ပှၤပၢၤတၢ်အဆၢကတီၢ်န့ၣ် ပသုတမ့ၢ်ဝဲဒၣ် ဒ်သိးယဃ့းစက့လး ပကဲပသးကွၢ်စၢ်ယဃ့းစက့လး နၤစၢၤယဃ့းစက့လးဒ်ပတသ့ကွၢ်ကစီၣ်ဘၣ်. မ့မ့ၢ်ယိၤဟၣ်အဆၢဒိၣ် 10 ဒ်ပနၢ်ဟူအီၤတလီၢ်လီၢ်တလီၢ်လီၢ် လၢမ့ၢ်ကစၢ်ခရံာ် လၢမ့ၢ်ပှၤကွၢ်သိလၢညိကွံာ်တၢ်ခဲလၢာ်န့ၣ်လီၤ. ယဃ့းစက့လး အဆၢဖးဒိၣ် 34 အဆၢဖိ 1 တုၤလၢ 12 အံၤန့ၣ် ဖဲန့ၣ်ပကထံၣ်ဘၣ်ဒၣ် ပှၤကွၢ်သိအံၤတဖုအီၤတမံၤ, ကိးဒၣ်လၢ ပှၤဒိးလဲဖိန့ၣ် အငါသိဒ့ အံၤတဖုဒုတမ့ၢ်ပှၤသ့ၣ်တဖၣ် လၢကညိကွံာ်သး, ကညိကွံာ်နၤအီၤ. အဃိတနံၤအံၤ ပဝဲသ့ၣ်တဖၣ် ပအိၣ်ဒီးမူဒါစုာ်စုာ် လၢပဘၣ်ဖံးတၢ်မၤတၢ်အံၤန့ၣ် ပကမၤအီၤလၢတၢ်အဲၣ်နီၢ်နီၢ်အဂီၢ်န့ၣ် ဖဲပကထံၣ်ဘၣ်ဝဲဒၣ်ကဲ ပကဖးကွၢ်ဝဲဒၣ်ဖဲ 34 ဆၢဖိ 1 တုၤ 12 န့ၣ် ပကဖးစးထီၣ်ဖဲ ကဲ ပကဖးစးထီၣ်ဖဲ 2 န့ၣ် 2 ဒီး 1 နာ်က့တသ့ကွၢ်ဘၣ်န့ၣ် 34 ဆၢဖိ 2 န့ၣ် ပှၤကညီဖိခွါဧၢ, ကတိၤတၢ်လၢဝံကျိာ် ထီဒါအံၣ်စရ့လးအပှၤကွၢ်သိ, ကတိၤတၢ်လၢဝံကျိာ်ဒီးစံးဘၣ်အီၤ, ပှၤကွၢ်သိတဖၣ်ဒၣ်လဲာ်, ကစၢ်ယွၤစံးဒ်အံၤ, အံၣ်စရ့လးအပှၤကွၢ်သိလၢအကွၢ်လီၤအသးတဖၣ်န့ၣ် ဘၣ်အဖှီၣ်လီၤ. ပှၤကွၢ်သိကြၢးဒုးအီၣ်အသိတဖၣ်အဆၣ်တမ့ၢ်ဘၣ်. အံၤတဖုမတၤလဲၣ်. ပှၤကွၢ်သိအံၤတဖုကွၢ်လီၤသးမနုၤလဲၣ်, ကွၢ်လီၤအသးလီၤ. ခီန့ၣ် အဝဲသ့ၣ်မၤဒၣ်တၢ်လၢ အဝဲသ့ၣ်ဟဲဖၢဆးအဂီၢ်လီၤ. အဃိမ့မ့ၢ်ဒ်အံၤဒုး တနံၤအံၤတမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. ဒီးတနံၤအံၤနသိ အဝဲသ့ၣ်အသိဟးမးတသ့ၣ်ညါ, အသိဟဲဖၢပှဲၤဧါတပှဲၤဧါတသ့ၣ်ညါဘၣ်. အဂ့ၢ်ဒ်လဲၣ်, ပမ့ၢ်ကွၢ်ဒၣ်ဖဲအဆၢဖိ 4 န့ၣ်တဲလဲၣ်, အဆၢဖိ 3 န့ၣ် သုအီၣ်ဘၣ်တၢ်အဘီၣ်, ဒီးသုကူသိးဒီးသိအဆူၣ်, သုမၤသံတၢ်အဘီၣ်လီၤ. မ့မ့ၢ်သုတဒုးအီၣ်, သုတဒုးအီၣ်တၢ်သိတဖုအဆၣ်ဘၣ်. အဃိန့ၣ် တနံၤအံၤ ပထံၣ်ဘၣ်ဒၣ် ပှၤကွၢ်သိလၢအညိကွံာ်အသးဒီး ပှၤလၢအမၤလၢအဘူးလဲန့ၣ် တဒ်လဲၣ်ဘၣ်တဒ်သိးဘၣ်. စီၤအဆၢဖိ 4 တဲလဲၣ်, တၢ်လၢအဂံၢ်စၢ်ဘါစၢ်န့ၣ် သုတဒုးဆူၣ်ထီၣ်ဘၣ်အီၤဘၣ်, ဒီးတၢ်လၢအဆါဝဲန့ၣ် သုတမၤဘျါဘၣ်အီၤဘၣ်, ဒီးတၢ်လၢအဘၣ်တူၢ်န့ၣ် သုတဘိၣ်ထီၣ်ဘၣ်အီၤဘၣ်, ဒီးတၢ်လၢတၢ်ဟီထီၣ်ကွံာ်အီၤန့ၣ် သုတဟဲစိာ်ဘၣ်အီၤဘၣ်, ဒီးတၢ်လၢအဟးဖျိးကျဲန့ၣ် သုတဃုဘၣ်အီၤဘၣ်. မ့မ့ၢ်သုပၢၤအီၤလၢတၢ်မၤဆူၣ်, ဒီးတၢ်အစုဆူၣ်အခီၣ်သကးလီၤ. အဝဲသ့ၣ်ဒုး အိၣ်မူဒၣ်လီၤလၢအဂီၢ်လီၤ. အဃိန့ၣ် ပှၤဒ်သ့ၣ်တဖၣ် မ့ၢ်အိၣ်ဘၣ်ဖုးလၢသိကရၢၢ်အပူၤ, ဒီးသိခိၣ်သိနၢ်, ပှၤကွၢ်သိမ့ၢ်တအဲၣ်အီၤဒုး တနံၤအံၤအဝဲသ့ၣ်ကမၤန့ၢ်ကစၢ်အကလုၢ်ကထါ, ဒီးကမ့ၢ်ပှၤသ့ၣ်တဖၣ်လၢကသ့ၣ်ညါကစၢ်ယွၤဒုး မ့ၢ်တၢ်လၢယံာ်ဝဲဒၣ်အဃိ, တနံၤအံၤပဝဲသ့ၣ်တဖၣ် ပမ့ၢ်ပှၤပၢၤကျဲးစၢးမိၢ်, မ့ၢ်ပှၤပၢၤကျဲးစၢးလၢဖိသ့ၣ်တဖၣ်ပၢ်, မ့ၢ်ပှၤပၢၤကျဲးစၢးလၢဖိသ့ၣ်တဖၣ် ခရံာ်တၢ်အိၣ်ဖှိၣ်, ပှၤမၤသကိးတၢ်မ့ၢ်ပှၤပၢၤကျဲးစၢး ပကပၢၤသကိး, တၢ်လၢတကြၢးဟဲနုာ်လၢပသိကရၢၢ်န့ၣ် ပဒုးသတူနုာ်န့ၣ်, ဒ်န့ၣ်အသိးပသိလၢတကြၢးဟးထီၣ်သ့ၣ်တဖၣ်စ့ၢ်ကီး, ပကပာ်သူၣ်ပာ်သးအီၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ တၢ်လၢကဟဲလီၤဒံး ပဝဲသ့ၣ်တဖၣ် အိၣ်ဝဲဒၣ်အါမံၤအါမျိုးန့ၣ် ကစၢ်ခရံာ်တဲဝဲဒၣ်စ့ၢ်ကီး. အဃိန့ၣ် ပကကွၢ်က့ၤအီၤဒီးမုၢ်ဂၢၢ် လံာ်မၢ်ကူးလီၤ. ဖဲပျဲၢ်ဘီၣ်သ့ၣ်တဖၣ်သံကွၢ်အီၤန့ၣ် အဝဲဒၣ်တဲဝဲဒၣ်တၢ်ကတိၤဖိမလဲၣ်, ဖဲ 13 လီၤ. မၢ်ကူး 13 န့ၣ် သုကထံၣ်ဝဲဒၣ် အဝဲဒၣ်တဲဝဲဒၣ် တၢ်ကမၤအသးသ့ၣ်တဖၣ်စ့ၢ်ကီး ပာ်ဖျါဝဲဒၣ်ရှဲမးရှဲန့ၣ်လီၤ. ကဲ, ပမ့ၢ်ကွၢ်ဒီး ပကထံၣ်ဘၣ်ဝဲဒၣ်ဖဲအံၤ, ကဲ, ဆၢဖိကွၢ်စးဖဲ ပာ် 13, စးထီၣ်ဖဲ 19 န့ၣ် ကဲပသးကွၢ်စးကွၢ်, တၢ်လၢမုၢ်နံၤတဖၣ်န့ၣ် တၢ်နးတၢ်ဖှီၣ်ကအိၣ်ဝဲလီၤ. တၢ်ဒ်န့ၣ်အသိး ဒိၣ်ထဲန့ၣ် လၢတၢ်တ့လီၤသီတၢ်လၢယွၤတ့လီၤဝဲန့ၣ် တုၤခဲကနံၣ်အံၤ တအိၣ်ဘၣ်နီတခီၣ်ဘၣ်. လၢခံလၢလာ်န့ၣ် တအိၣ်ထီၣ်လၢၤဘၣ်. အအံၤကစၢ်ခရံာ်တဲဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ် ခဲဒၣ်တုၤဒၣ်လဲာ် ကစၢ်ယွၤဘၣ်မၤဖုၣ်လီၤပှၤအသးသမူ, မ့ၢ်မတၤမးတတုၤလၢတၢ်အုၣ်က့ၤခီၣ်က့ၤဘၣ်. ကဲ 21, ဒီးတုၤနုၤတစု, ပှၤတဂၤဂၤမ့ၢ်စံးဘၣ်သု, ကွၢ်ကွၢ်, ခရံာ်အိၣ်ဖဲန့ၣ်မ့ၢ်ဂ့ၤ, ကွၢ်ကွၢ်, အိၣ်ဖဲန့ၣ်မ့ၢ်ဂ့ၤဒီး သုတနာ်တဂ့ၤ. အဂ့ၢ်ဒ်အံၤ, ခရံာ်အဘျၣ်တဖၣ်, ဒီးဝံအဘျၣ်တဖၣ် ကအိၣ်ထီၣ်ဝဲ, ဒီးကဟ့ၣ်တၢ်ပနီၣ်လီၤလး, ဒီးတၢ်လီၤလိၢ်လီၤလးသ့ၣ်တဖၣ်, ဒ်သိးမ့ၢ်သ့ဒီး, ကလီန့ၣ် ပှၤလၢအဘၣ်တၢ်ဃုထၢအီၤတဖၣ်ဒၣ်လဲာ်လီၤ. ကအိၣ်ထီၣ် ဒီးအိၣ်ထီၣ်ဝဲဒၣ်စ့ၢ်ကီးလီၤ. မ့ၢ်တၢ်တခါလၢတနံၤအံၤပဝဲ ကစၢ်ဖိမုၣ်ဖိခွါသ့ၣ်တဖၣ် ပမ့ၢ်တသ့ၣ်ညါဒံးဘၣ်မလဲၣ်. အဃိပှၤသးပှၢ်တဲဒၣ်သ့ၣ်ပိာ်လုၢ်တဂ့ၤ, ပှၤပိာ်လုၢ်တဂ့ၤ ဟံးဃာ်နလီၢ်ခိၣ်စၢၣ်ကျၢၤကျၢၤ. အဃိတနံၤအံၤပဝဲသ့ၣ်တဖၣ် ပဘၣ်သ့ၣ်ညါပဝဲသ့ၣ်တဖၣ်. အဃိန့ၣ် 23 တဲ, မ့မ့ၢ်သုဝဲသ့ၣ်တဖၣ်အံၤ, ပလီၢ်သုသးတက့ၢ်. ကွၢ်ကွၢ်, ယစံၣ်တဲၤတဲလီၤပာ်သု လၢတၢ်ခဲလၢာ်လီၤ. အဃိတနံၤအံၤ တၢ်စံးဆၢခဲလၢာ်လၢပကဘၣ်စံးဆၢအီၤ လၢတၢ်ကွၢ်ဆၢၣ်မဲာ်ကိးကတီၢ်ဒဲးအံၤန့ၣ် အိၣ်ဝဲဒၣ်လၢလံာ်စီဆှံပူၤခဲလၢာ်လီၤ. အဃိတနံၤအံၤ ပဝဲလၢအမ့ၢ်ခိၣ်နၢ် ပှၤစူၢ်က့ၤနာ်က့ၤတၢ် ပကအိၣ်ခိးဆိးသီ ခီဖျိလၢတၢ်မနုၤ တၢ်ဖးကစၢ်အကလုၢ်ကထါ, ပမ့ၢ်ဖးကစၢ်အကလုၢ်ကထါန့ၣ် မတၤမၤလီဝဲတန့ၢ်ဘၣ်. မ့ၢ်ဖးကစၢ်အကလုၢ်ကထါန့ၣ် မတၤမၤဟဲမၤကဒံကဒါပတၢ်စူၢ်တၢ်နာ်တသ့ဘၣ်န့ၣ်လီၤ. အဃိန့ၣ် အအံၤမ့ၢ်တၢ်ဂ့ၢ်တၢတခါလၢပအဲၣ်ဒိးဒုးနၢ်ပၢၢ်စ့ၢ်ကီးန့ၣ်လီၤ. အဃိပမူပဒါလၢပဆိးသီန့ၣ်ဘၣ်မၤမလဲၣ်, ပဘၣ်တဲပှၤဂၤလၢ တၢ်သးခုကစီၣ်လီၤ. ခံခါတခါကစၢ်ခရံာ်န့ၣ် ကဲပမ့ၢ်ကွၢ်ဝဲဒၣ်ဖဲ 35 တုၤလၢ 37, ကဲပကဖးကွၢ်မၢ်ကူး 13:35 တုၤ 37 တဲလဲၣ်, မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, ဟံၣ်ကစၢ်ကဟဲက့ၤဖဲလဲၣ်ဖဲလဲၣ်, လၢမုၢ်ဟါဧါ, လၢဖးဖီမုၢ်ဧါ, လၢဆီဖါအိၣ်ထီၣ်ဧါ, လၢမုၢ်ဆ့ၣ်ဝါဧါ, သုတသ့ၣ်ညါဘၣ်လီၤ. မ့တမ့ၢ်ဘၣ်ဒီး ကဟဲက့ၤဘၣ်ဖုး သတူၢ်ကလာ်, ဒီးထံၣ်န့ၢ်သုမံသပ့ၤလီၤ. တၢ်လၢယစံးဘၣ်သု, ယစံးဘၣ်ပှၤခဲလၢာ်လီၤ. ဆိးသီတက့ၢ်. ဆိဖံန့ၣ် တၢ်အကတီၢ်သ့ၣ်တဖၣ် လၢပကဘၣ်ပာ်သူၣ်ပာ်သး, စီၤကစၢ်ခရံာ်န့ၣ် ဟဲက့ၤဝဲဒၣ်သ့ အချိန်မရွေးလီၤ. ဆိုတော့ ဖဲန့ၣ်ပကထံၣ်ဘၣ်ဒၣ်တၢ်အကတီၢ်န့ၣ်လီၤ. အဃိန့ၣ် တဲဝဲဒၣ်ဖဲန့ၣ် တၢ်လၢပဝဲသ့ၣ်တဖၣ်န့ၣ် ပမံမံန့ၣ် ပမ့ၢ်ပၢၤဃာ်ပသးလၢကစၢ်ကလုၢ်ကထါန့ၣ် ကလီၤဃာ်ဒီးမ့ၣ်အူဒၢလၢကဆှၢပှၤ, တုၤလၢပဖုသ့ၣ်နီၣ်တခါန့ၣ် တၢ်ကပီၤတခါကဒိၣ်ထီၣ်ဒ်သိးဆၣ်တူၢ်ဂီၤ လၢကကပီၤထီၣ်လၢပဂီၢ်လၢပကျဲသုတကမၣ်လီၤ. အအံၤလံာ်စီဆှံ 2 ပ့းတရူး အဆၢဒိၣ် 1 အဆၢဖိ 19 ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢလံာ်စီဆှံသိၣ်လိပှၤန့ၣ်လီၤ. ကဲအဃိန့ၣ် ပကကွၢ်အဆိကတၢၢ် ပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသး လၢဆၢကတီၢ်ဖဲလဲၣ်တကတီၢ် ဒီးဒ်လဲၣ်အဆၢကတီၢ်လဲၣ်န့ၣ် တနံၤအံၤပကကွၢ်အဆိကတၢၢ်န့ၣ်တဲဝဲဒၣ် ကစၢ်ခရံာ်ကဟဲက့ၤဖဲလဲၣ် အဆိကတၢၢ်တဲဝဲဒၣ်မနုၤလဲၣ်, လၢမုၢ်ဟါ, မုၢ်ဟါ, မုၢ်ဟါ, အဃိန့ၣ် ပဝဲသ့ၣ်တဖၣ်အခဲအံၤ ဟါခီ, ပကိးလၢဟါခီလီၤ တမ့ၢ်မုၢ်ဟါဒံး. တၢ်လၢမုၢ်ဟါန့ၣ် ပမ့ၢ်ကွၢ်ဝဲဒၣ် မ့ၢ်ဝဲဒၣ်ဟါခီ 6 နၣ်ရံၣ် တုၤလၢ 9 နၣ်ရံၣ်, အန့ၣ်မ့ၢ်ဝဲဒၣ် ပကိးလၢတၢ်မနုၤလဲၣ်, ကမ့ၢ်ဝဲဒၣ်မုၢ်ဟါ, မ့ၢ်လၢပယီၤကျိာ်ကမ့ၢ် ညၣ်အူယၣ်သၢ, ဒ်လဲၣ်ဒ်လဲၣ် ယဲယတသ့ၣ်နၢ်ပၢၢ်လၢပယီၤကျိာ်ကဲစီဘၣ်. ဘၣ်ဆၣ်ဖဲဒ်ကိးဝဲဒၣ်လၢ ဟါခီန့ၣ်, ဆိဖဲန့ၣ် ဟါခီ 6 နၣ်ရံၣ် 9 နၣ်ရံၣ်ဆၢကတီၢ်န့ၣ် ပမၤစၢၤတၢ်မနုၤလဲၣ်. ပဟဲက့ၤလၢပဟံၣ်ပဃီ, ဝံၤဒီးဟံၣ်ဖိဃီဖိအိၣ်ဒီးကိးတၢ်မနုၤလဲၣ်, တၢ်ရ့လိာ်မုာ်လိာ်တၢ်ထုကဖၣ်, ဒီးဆၢကတီၢ်ဖဲန့ၣ် ပှၤတနီၤဒ်ကဖးလံာ်, ဒီးပှၤတနီၤဒ်ဘၣ်မနုၤလဲၣ်, ဒ်န့ၣ်ဆၢကတီၢ်ဒ်ပှၤတမံဒံးကီးဘၣ်. အခီပညီန့ၣ် ဟါခီလၢဒူၣ်ဖိထၢဖိရ့လိာ်မုာ်လိာ်သးအဆၢကတီၢ်န့ၣ်, ဖဲန့ၣ်ကစၢ်ခရံာ်ဟဲက့ၤသ့စ့ၢ်ကီးန့ၣ်လီၤ. ဘၣ်ဆၣ် ပမ့ၢ်ကွၢ်ဝဲဒၣ် ဖဲဟါခီအဆၢကတီၢ် ပကထံၣ်ဘၣ်စ့ၢ်ကီးကစၢ်ခရံာ်ဝဲဒၣ်မၤတၢ်မနုၤလဲၣ်န့ၣ် လူၤကၣ် 22 အဆၢဖိ 39 တုၤလၢ 46 န့ၣ်, ဖဲန့ၣ်တၢ်တခါ လၢပထံၣ်ဘၣ်ကစၢ်ခရံာ်ဟါခီအဆၢကတီၢ်န့ၣ် အဝဲဒၣ်မၤမနုၤလဲၣ်န့ၣ် ပဝဲသ့ၣ်တဖၣ်အံၤမ့ၢ်စ့ၢ်ကီးတၢ်လၢပဘၣ်ပာ်သူၣ်ပာ်သး 22, 39 တုၤလၢ 46 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပမ့ၢ်ထံၣ်လူၤကၣ် 22:39 တုၤလၢ 46 ဖဲန့ၣ် ပကထံၣ်ဘၣ်ဒၣ် အဝဲဒၣ်တၢ်မၤမနုၤလဲၣ်. ကဲဖးစးကွၢ် 39 န့ၣ်တၢ်မနုၤလဲၣ်. ဒီးဒ်အလုၢ်အလၢ်အသိး ကဲ ပထံၣ်တၢ်မနုၤဖိတၢ်ကတိၤလဲၣ်. တၢ်လၢလုၢ်လၢ်န့ၣ်အိၣ်ခံမံၤ, လုၢ်လၢ်အဂ့ၤ ဒီးလုၢ်လၢ်တဂ့ၤ. စီၤန့ၣ်ကစၢ်ခရံာ်န့ၣ် ဒ်အလုၢ်အလၢ်အသိး မ့ၢ်တုၤလၢဟါခီန့ၣ်တၢ်မနုၤလဲၣ်. မ့ၢ်တုၤဟါခီန့ၣ်မၤမနုၤလဲၣ်, အဝဲရ့လိာ်အသး ဒီးကစၢ်ယွၤ ရ့လိာ်အသးဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. အအံၤအခါန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဖဲအဝဲဒၣ်တၢ်ကဟ့ၣ်လီၤအီၤဆၢကတီၢ်န့ၣ် အဝဲဒၣ်ဒ်အလုၢ်အလၢ်အသိးန့ၣ် လဲၤထီၣ်ဒီးဘါထုကဖၣ်ဝဲဒၣ်လၢကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ကစၢ်ခရံာ်န့ၣ်ဟါခီအဆၢကတီၢ် လၢဒူၣ်ဖိထၢဖိတၢ်ရ့လိာ်မုာ်လိာ် လၢတချုးလၢပမံဆၢကတီၢ် ဒီးအက့ၢ်ပှၤလဲၤသ့က့ၤသ့ဒံး 6 နၣ်ရံၣ်တုၤလၢ 9 နၣ်ရံၣ်န့ၣ် ပဝဲသ့ၣ်တဖၣ် ကစၢ်ခရံာ်ဟဲက့ၤဝဲဒၣ်သ့န့ၣ်လီၤ. ကစၢ်ခရံာ်မ့ၢ်ဟဲက့ၤစ့ၢ်ကီးလၢဒ်န့ၣ်အဆၢကတီၢ်န့ၣ် မ်ပကမ့ၢ်ပှၤလၢ stand by အသးန့ၣ်တက့ၢ်. ကဲ, ခံခါတခါ တဲဝဲဒၣ်တၢ်မနုၤအဆၢကတီၢ်လဲၣ်, မုၢ်ကလံၤမးကူး အဆၢဖးဒိၣ် 13, ဖဲန့ၣ်ပကထံၣ်ဘၣ်ဒၣ် တၢ် မးကူးအဆၢဖးဒိၣ် 13, မုၢ်ဟါဝံၤဘျီတၢ်မနုၤဟဲလဲၣ်, မုၢ်ဟါဝံၤဘျီတၢ်မနုၤလဲၣ်လီၤ. တဂၤတဲပတထံၣ်ဘူး ပတထံၣ်ဘူး မုၢ်နၤခီနီတဘျီပဖှဲးတဖှဲး, လံာ်စီဆှံတဲလဲၣ်, ဖးဖီမုၢ်ဧါ, ကဲဖးဖီမုၢ်, တၢ်လၢလံာ်စီဆှံပူၤဖးဖီမုၢ်န့ၣ် မ့ၢ်ဒၣ် မုၢ်နၤခီ 9 နၣ်ရံၣ် တုၤလၢ 12 နၣ်ရံၣ်, အန့ၣ်မ့ၢ်ဒၣ် ဖးဖီမုၢ်ဆၢကတီၢ်, ဒ်ဆၢကတီၢ်စ့ၢ်ကီး ပှၤတနီၤဒ်ဘၣ်မလဲၣ်, မံလံ. ဆိုတော့ ဖးဖီမုၢ်အဆၢကတီၢ်အံၤစ့ၢ်ကီး မ့ၢ်တၢ်တခါလၢ ပဝဲသ့ၣ်တဖၣ် ပဘၣ်မၤပှဲၤဃာ်အသိန့ၣ်လီၤ. ပဘၣ်မၤပှဲၤဃာ်အသိလီၤ. ပမ့ၢ်မံနာ်က့ ပသိဘၣ်မလဲၣ်, ကဘၣ်ပှဲၤကဲပှၤမးသဲ 25. စီၤဖးဖီမုၢ်န့ၣ် အါတက့ၢ်တၢ်မနုၤမၤအသးလဲၣ်. အဃိယဲဒ်ယဆိကမိၣ်မး ယတမ့ၢ် ယကဲဝံဘၣ်နီၤ, ယတတဲဝဲဒၣ်ဝံတၢ်ကတိၤဘၣ်. ယဲယဆိကမိၣ်န့ၣ် ကစၢ်ခရံာ် တဲဝဲဒၣ်ခဲက့ၤ anytime မ့ၢ်လီၤ. ဘၣ်ဆၣ်ယဆိကမိၣ် လၢဖးဖီမုၢ်ဘၣ်ယၤ လီၤဘၣ်ယၤလီၤ, တမ့ၢ်ဖးဖီမုၢ်ကွဲးဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် ပကွၢ်လၢလံာ်စီဆှံတၢ်အိၣ်သးသ့ၣ်တဖၣ်, လံာ်စီဆှံတၢ်အိၣ်သးသ့ၣ်တဖၣ်အံၤန့ၣ် ကွၢ်မးသဲအဆၢဒိၣ် 25, မးသဲအဆၢဒိၣ် 25, ကဲပကဖးဝဲဒၣ် မးသဲအဆၢဒိၣ် 25, ပမ့ၢ်ထံၣ်ဘၣ်ဖုၣ်န့ၣ် ပဃ့ကညး လၢသရၣ်မုၣ်မုၢ်ဒါ ခဲအံၤန့ၣ် ယသးလဲၤမီမံစဲးအဃိ, 1 တုၤလၢ 5, မးသဲအဆၢဖးဒိၣ် 25, အဆၢဖိ 1 တုၤလၢ 5, ပကဖးသကိးခဲလၢာ် သရၣ်မုၣ်ဒါကတီခိၣ်ရိၣ်မဲမ့ၢ်နီၤ, ပဖးသကိးတုၤဝဲဒၣ်တၢ်မနုၤလဲၣ်, ဖဲန့ၣ် တုၤလၢ 12 ဖဲန့ၣ်, 12 ကဲဖးသကိးသးစူၤ တုၤနုၤတဘျီ မူခိၣ်အဘီအမုၢ် ကဘၣ်တၢ်ဒိလီၤအီၤလၢပှၤမုၣ်ကနီၤ 12 ဂၤ လၢအဟံးန့ၢ်အမ့ၣ်အူဒၢ, ဒီးလဲၤဝဲဒ်သိးအကတဂၢၢ်ဘၣ်တလးမူးပိာ်ခွါန့ၣ်လီၤ. ဒီးပှၤဟးဂီၤဖိအိၣ်ဝဲယဲၢ်ဂၤ, ဒီးပှၤကူၣ်တၢ်သ့အိၣ်ဝဲယဲၢ်ဂၤလီၤ. ပှၤဟးဂီၤဖိတဖၣ်န့ၣ် ဟံးန့ၢ်အမ့ၣ်အူဒၢ, ဒီးတဟံးန့ၢ်ဘၣ်သိလၢအသိးဘၣ်. မ့မ့ၢ်ပှၤကူၣ်တၢ်သ့တဖၣ်န့ၣ် ဟံးန့ၢ်သိလၢအလီခီပူၤ အိၣ်ဒီးအမ့ၣ်အူဒၢလီၤ. ဒီးတလးမူးပိာ်ခွါန့ၣ် မၤယံာ်မၤနီၢ်အသးအဖၢမုၢ်ဒီး အဝဲသ့ၣ်မံခ့ဝဲ, ဒီးမံသပ့ၤဝဲခဲလၢာ်လီၤ. ဒီးလၢဖးဖီမုၢ်န့ၣ် တၢ်ကိးပသူထီၣ်ဝဲ, ကွၢ်ကွၢ်, တလးမူးပိာ်ခွါဟဲလံ, လဲၤထီၣ်သဂၢၢ်အီၤတက့ၢ်. တုၤနုၤတစု ပှၤမုၣ်ကနီၤတဖၣ်ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. ဒီးပှၤဟးဂီၤဖိတဖၣ်စံးဘၣ်ပှၤကူၣ်တၢ်သ့တဖၣ်န့ၣ်, ဟ့ၣ်ပှၤလၢသုသိတနီၤတက့ၢ်. အဂ့ၢ်ဒ်အံၤ, ပမ့ၣ်အူဒၢလီၤပံာ်ကွံာ်လီၤ. ဒီးပှၤကူၣ်တၢ်သ့တဖၣ်န့ၣ် စံးဆၢတၢ်ဒီးစံးဝဲဒၣ်, ပဂီၢ်ဒီးသုဂီၢ်အံၤ သိတလၢဘၣ်ဖုလီၤ. ဂ့ၤန့ၢ်အန့ၣ် လဲၤဆူပှၤဆါတၢ်အအိၣ်, ဒီးပှ့ၤတၢ်လၢသုဂီၢ်ဒၣ်ဝဲသုဝဲတက့ၢ်. ဒီးလဲၤပှ့ၤတၢ်အဖၢမုၢ်ဒီး တလးမူးပိာ်ခွါန့ၣ်ဟဲတုၤဝဲ, ဒီးပှၤလၢအအိၣ်ကတဲာ်ကတီၤအသးန့ၣ် လဲၤနုာ်ဝဲဒီးအီၤဆူမူးပူၤ, ဒီးတၢ်ကးတံာ်ဃာ်တြဲၤလီၤ. ဒီးလၢခံက့ၤန့ၣ် ပှၤမုၣ်ကနီၤလၢအအိၣ်လီၤတဲာ်တဖၣ်န့ၣ် ဟဲဒီးစံးဝဲဒၣ်, ကစၢ်ဧၢ, ကစၢ်ဧၢ, အိးထီၣ်န့ၢ်ပှၤတက့ၢ်. ဘၣ်ဆၣ်ဒီးအဝဲဒၣ်စံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ယတသ့ၣ်ညါဘၣ်သုဘၣ်. တၢ်ဘျုးဒိၣ်မးလီၤ. ယသ့ၣ်နီၣ်လၢမဲာ်ညါ COVID ဆၢကတီၢ် ပအိၣ်လီၤလွံၢ်ဂၤလီၤ. တၢ်မၤစၢၤတဖျၢၣ် ပှၤမိၢ်ဒ့တၢ် မၤမၤအ့စၢ်အဖီၣ်စဲး ယဲယဟီသရၣ် မ့ၢ်အိၣ်မံပံၤန့ၣ် ဝဲလဲၤမီမံစဲးတဘၣ် ယဘၣ်ပျၢ်သ့ၣ်စံ ပျၢ်သ့ၣ် တဂီၤဒိၣ်ဂၤတဘၣ်န့ၣ် ဝဲလဲၤဒိတၢ် ဆိုတော့ မီမံစဲးမံတဘၣ် မၤလံအီၤနမဲာ်အီၤနဘၣ်ပာ်ပျိပျိ လံအီၤနစုအီၤနဘၣ်ဝံၤပကံၢ်ပသ့ၣ်အီၤ အဝဲသ့ၣ်မီဝဲတဘၣ် အဃိန့ၣ် သ့ၣ်နီၣ်ထီၣ်က့ၤလၢဆၢကတီၢ်ဖဲန့ၣ် ကဖဲန့ၣ်ကပူၤလီၤလွံၢ်ဂၤလီၤ. မၤက့ၤကစၢ်အဘျုးအဖှိၣ်လီၤ. ဆိုတော့န့ၣ် တနံၤအံၤန့ၣ် ပကထံၣ်ဘၣ်ဝဲဒၣ် ဖဲအံၤန့ၣ် လံာ်စီဆှံတဲဝဲဒၣ် 25 မးသဲ 25 န့ၣ် တလးမူး 12 ဂၤန့ၣ် အဝဲသ့ၣ်တဖၣ်န့ၣ် နမ့ၢ်ကွၢ်လၢနီၢ်ခိန့ၣ် ဒ်သိးသိးခီဒဲးလီၤ. ကးဃာ်အီကံ uniform ဝံၤဒီးအဝဲသ့ၣ်အမ့ၣ်အူဒၢဖိအိၣ်, ဝံၤဒီးအဝဲသ့ၣ်တဖၣ် နမ့ၢ်ကွၢ်လၢတၢ်ချၢန့ၣ် အဝဲသ့ၣ်ခိးမတၤလဲၣ်, တလးမူးပိာ်ခွါကိးဂၤဒဲးလီၤဂာ်ဒီး တနံၤအံၤတၢ်အိၣ်ဖှိၣ်ဖိသ့ၣ်တဖၣ်ကွၢ်န့ၣ်လီၤ. စီၤသ့ၣ် နကွၢ်ဘၣ်မလဲၣ် စီၤဒီးလံာ်စီဆှံဖိလံာ်သဲးဖိဟဲဘါယွၤ, နကွၢ်လၢတၢ်ချၢဘၣ်မလဲၣ် တသံသး တသံသး, ဘၣ်ဆၣ်လဲၤသံသးဝဲဒၣ်လၢဖဲလဲၣ်အဆၢကတီၢ်လဲၣ်, မုၢ်ဟါလီၤခီမ့ၢ်ဖးဖီမုၢ်ဆၢကတီၢ်လဲၣ်. သံသးစးထီၣ်ဖဲန့ၣ်လီၤ. စးသံသးဝဲဒၣ်ဖဲန့ၣ်လီၤ. ဘၣ်မနုၤလဲၣ်စိၤတဲဝဲဒၣ်ဒ်လဲၣ်, တလးမုၢ်ပိာ်ခွါ ခိၣ်သဂၢၢ်တလးမုၢ်ပိာ်ခွါန့ၣ်လီၤ. ဖဲန့ၣ်န့ၣ်တဲဝဲဒၣ် ပှၤအိၣ်ဝဲဒၣ်ခံဖု, ဖဲန့ၣ်ဒ်တဖျါဒံးဘၣ်. ဘၣ်ဆၣ်တုၤလၢအဝဲသ့ၣ်တဖၣ်တဲမလဲၣ်, အဝဲသ့ၣ်တဖၣ်တချုးလၢကဲသၢန့ၣ်တဲဒၣ် ပှၤဟးဂီၤဖိသ့ၣ်တဖၣ်န့ၣ် ဟံးန့ၢ်မ့ၣ်အူဒၢ, ဒီးတဟံးန့ၢ်ဘၣ် သိလၢအသိးဘၣ်. တၢ်လၢသိန့ၣ်သးစီဆှံ အဃိန့ၣ် တနံၤအံၤလံာ်စီဆှံ ဝိညာဉ်တော်အရှိန်ကို မငြိမ်းစေနှင့်, တဘၣ်မၤလီၤပံာ် နသးစီဆှံတဂ့ၤ. တနံၤညါအံၤတၢ်အဂၤန့ၣ် မ့ၢ်ပံာ်ကပံာ်မုၢ်ဆါ, မ့ၣ်အူမ့ၢ်ပံာ်ကပံာ်မုၢ်ဆါ, မ့ၢ်စဲအိၣ်, သးစီဆှံမ့ၢ်ပံာ်နၤလဲၤအစားထိုးလၢမလီၤ. စပယ်ယၤအိၣ်ဧါ, န့ၢ်ဧါ, တန့ၢ်ဘၣ်. တၢ်လၢအဃိသတးန့ၣ် သိန့ၣ် အဒိဒ်သိးဓာတ်ဆီန့ၣ် အိးထီၣ်အခိၣ်ဒီးဘၣ်မလဲၣ်, အငွေ့ပျံၤလၢာ်လီၤ. အဃိန့ၣ် တၢ်လၢသးစီဆှံန့ၣ် နဘၣ်မၤပှဲၤတၢ်ပိာ်မၢ်လီၤ. တနံၤတနံၤနဘၣ်မၤပှဲၤတၢ်ပိာ်မၢ်လီၤ. အဃိန့ၣ် တနံၤညါအံၤ မ့မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်ဟံးန့ၢ်သိ ဒီးလီခီပူၤန့ၣ် အမ့ၣ်အူဒၢန့ၣ်ပၢနုာ်ဃာ်တၢ်မလဲၣ်, သိသိ, ကွၢ်လီၤအန့ၢ်ဖိတခါလီၤ. ခံဖုလၢာ်န့ၣ်ဘၣ်မလဲၣ်, တလးမုၢ်ပိာ်ခွါမၤအံၣ်မၤနီၢ်သးလီၤဘၣ်မလဲၣ်, မံလီၤ. မံမးတကးဒံးဘၣ်, မံခ့, မံခ့မးတကးဒံးဘၣ်, မံသပ့ၤဝဲလီၤ. မံသ့, မံစးခီ. ဘၣ်ဆၣ်တၢ်အရေးကြီးလၢနမံမံနာ်က့ နသးစီဆှံဒံးဘၣ်မလဲၣ်, ကဘၣ်ပှဲၤ, ကဘၣ်ပှဲၤ, နသးစီဆှံဒံးကဘၣ်ပှဲၤ. ဆိန့ၣ်ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်အတၢ်လီၤဆီန့ၣ်မ့ၢ်န့ၣ်လီၤ. စီၤတၢ်ဖျါလၢခိတကွၢ်ဒ်န့ၣ်တၢ်မလဲၣ်, ဒ်သိးသိးခဲလၢာ်လီၤ. အဃိန့ၣ် တနံၤအံၤပှၤတဂၤနကွၢ်လၢနီၢ်ခိအဲၣ်ယွၤပျံၤယွၤလီၤန့ၣ် တနံၤအံၤတမ့ၢ်တၢ်လၢ perfect ဒံး, ဖးဖီမုၢ်ဆၢကတီၢ်န့ၣ် ဖဲန့ၣ် အဝဲဒၣ်မၤပှဲၤအမ့ၣ်အူဒၢလၢမ့ၢ်ဒၣ် ယွၤသးစီဆှံတခါအံၤ မၤပှဲၤဝဲဒၣ်ကစီဒီဧါ. အဃိန့ၣ် ဖးဖီမုၢ်ဘျီန့ၣ် တဲဝဲဒၣ်လဲၣ်, တလးမုၢ်ပိာ်ခွါဟဲလံ ပှၤကိးထီၣ်ဘျီဘၣ်မလဲၣ်. ဖဲန့ၣ်လံာ်စီဆှံတဲ ဂဲၤဆၢထၢၣ်ဒီး သဂၢၢ်အီၤတက့ၢ်. ပှၤခဲလၢာ်သဂၢၢ်အီၤတသ့. နာ်က့သုကနၣ် ပှၤခဲလၢာ်သဂၢၢ်အီၤကန့ၢ်ဧါ. ပှၤခဲလၢာ်သဂၢၢ်အီၤသ့, ဘၣ်ဆၣ်ကန့ၢ်ကစီဒီဧါ. မုၢ်ကပတဲလဲၤကွၢ်လၢတၢ်မလဲၣ်, သးစီဆှံလီၤ. သးစီဆှံလၢမ့ၢ်ဒၣ်သိတခါအံၤလီၤ. တၢ်အဝဲသ့ၣ်တဖၣ်န့ၣ် တုၤဂဲၤဆၢထၢၣ်ဘျီ နကဆံးထီၣ်ဝဲဒၣ် သးစီဆှံန့ၣ် မ့တမ့ၢ်မၤ gas မံကၠံန့ၣ်, စီၤ gas မံကၠံန့ၣ် တအိၣ်လီၤမး နဆံးမးတန့ၢ်လၢၤ. စီၤသးစီဆှံတခါအံၤန့ၣ် မ့တမ့ၢ်အကဲဃာ်, မ့တမ့ၢ်အကဲဃာ်န့ၣ်ဘၣ်မလဲၣ်, နဒွဲၣ်ထီၣ်တကဲဘၣ်. အဃိန့ၣ် အဝဲဒၣ်ဘၣ်ကဲဃာ်ထီဘိ, ဘၣ်ကဲဃာ်ထီဘိမး, အဝဲဒၣ်တၢ်မလဲၣ်, အဝဲသ့ၣ်တဖၣ် ပထံၣ်ဘၣ်လၢစိာ်ထီၣ်ဝဲဒၣ် အမ့ၣ်အူဒၢဒီးလဲၤဝဲဒၣ်. ဖဲန့ၣ်န့ၣ် ပှၤတဖုလၢအမ့ၢ်ဒၣ် အနီၢ်ခိဒုးဖျါဃံဖျါလၤဒ်သိးသိးလီၤ. တဲဝဲဒၣ် ဟ့ၣ်ပှၤသုသိတစဲးတက့ၢ်. တၢ်လၢတနံၤညါအံၤတၢ်မၤဂ့ၤန့ၣ် ခီဟ့ၣ်နီၤလီၤနၤသ့ဒံး. ဘၣ်ဆၣ်တုၤပှၤတဂၤအံၤ သးစီဆှံန့ၣ် နဟ့ၣ်ခီဟ့ၣ်နီၤပှၤဂၤကသ့ဧါ. ကိုယ်ပိုင်, ကိုယ်ပိုင်လီၤ. အဃိတနံၤအံၤ ပဝဲသ့ၣ်တဖၣ်လံာ်စီဆှံတဲဒၣ် ပှၤတဂၤမ့ၢ်သံန့ၣ် တၢ်လၢကပိာ်ထွဲအခံန့ၣ်မ့ၢ်ဒၣ်တၢ်မလဲၣ်, တၢ်လၢအမၤတ့ၢ်ဝဲန့ၣ်လီၤ. အဃိပဝဲသ့ၣ်တဖၣ် တနံၤအံၤပထံၣ်ဘၣ် တဲဒၣ်ဂ့ၤကတၢၢ်ဒ်တၢ်မလဲၣ်, လဲၤလၢပှၤဆါဝဲဒၣ်သိလီၤဒီးလဲၤပာ်ဖှိၣ်က့ၤနသိဒီးဟဲက့ၤ. စီၤတၢ်ဆၢကတီၢ်ယံာ်ထဲလဲၣ်ဒ်တဲတဘၣ်, တဲဒၣ် ပှၤကညီဖိခွါဟဲတုၤဘျီဘၣ်မလဲၣ်, ပှၤလၢအကတဲာ်ကတီၤသးသ့ၣ်တဖၣ် ဆိးသီတဖၣ် လၢဖးဖီမုၢ်ဆၢကတီၢ်န့ၣ်ဘၣ်မလဲၣ်, ပိာ်ထီၣ်ဝဲဒၣ်အခံ, ဒီးအဝဲသ့ၣ်တဖၣ်လဲၤနုာ်ဝဲဒၣ်လၢတၢ်န့ၢ်သါအပူၤဒီးတြဲၤဘၣ်မလဲၣ်, တြဲၤဘၣ်မလဲၣ် ကးတံာ်ဃာ်အသးန့ၣ်, နာ်လၢတြဲၤကးတံာ်ဃာ်အသးခါ, စီၤဖဲန့ၣ်တြဲၤကးတံာ်ဃာ်သး ပှၤလၢန့ၣ်ဖုဟဲစံးဝဲဒၣ် ကစၢ်ဧၢ, ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအိၣ်တ့ၢ်မူဂဲၤယဲၢ်ဂၤလီၤ. ဖဲန့ၣ်တၢ်ကလုၢ်သီၣ် အ့ၣ်အ့ၣ်ခီခီခီ ယကိးထီၣ်နံၤသုတဂၤပာ်, တဲဒၣ်ဒ်လဲၣ်, ယတသ့ၣ်ညါသု, စီၤတနံၤအံၤပဝဲသ့ၣ်တဖၣ် ပသ့ၣ်ညါကစၢ်ယွၤလီၤ. ဘၣ်ဆၣ်ကစၢ်ယွၤသ့ၣ်ညါဒၣ်ပှၤလၢအတၢ်မနုၤသ့ၣ်တဖၣ်လဲၣ် အသးစီဆှံအသိအမ့ၣ်အူပှဲၤလၢ အဝဲဒၣ်အသးဘူၣ်ဒီးကစၢ်ယွၤသ့ၣ်တဖၣ်လီၤ. အအံၤ ယနၢ်ပၢၢ်ဝဲဒၣ်လၢဖးဖီမုၢ်အဆၢကတီၢ်အံၤ မ့ၢ်တၢ်တခါလၢ နမံမံနာ်က့ ယွၤအသးစီဆှံဒ်မၤပှဲၤဃာ်အီၤန့ၣ်တက့ၢ်. အဃိန့ၣ် ပကကွၢ်ကဒီးဖဲဖးဖီမုၢ်ဆၢကတီၢ်လီၤ. ဘၣ်မနုၤအဃိယတဲဖးဖီမုၢ် ဖးဖီမုၢ်အါတက့ၢ် ယတဲအါတစဲး, ကွၢ်ဖဲ 2 မိၤၡ့ အဆၢဖးဒိၣ် လံာ် 2 မိၤၡ့အပူၤစ့ၢ်ကီး ပကထံၣ်ဘၣ်ဝဲဒၣ် 2 မိၤၡ့ 12 အဆၢဖိ 42 တုၤလၢ 47, 2 မိၤၡ့ 12 အဆၢဖိ 42 တုၤလၢ 47, ဖဲန့ၣ်တဲဝဲဒၣ်ဒ်လဲၣ်. လံာ် 2 မိၤၡ့, 2 မိၤၡ့ အဆၢဖးဒိၣ် 12 အဆၢဖိ 42 တုၤလၢ 47 န့ၣ် ဖဲန့ၣ်ပကထံၣ်ဘၣ်တဲလဲၣ်, မုၢ်နၤဘၣ်ဃးဒီး တၢ်တိၢ်န့ၢ်လၢယွၤအဂီၢ် လၢအဒုးဟးထီၣ်အီၤ လၢကီၢ်အဲၤကူပတူးအပူၤအဃိန့ၣ်လီၤ. တၢ်လၢမုၢ်တနၤအံၤ ပှၤဘၣ်တိၢ်န့ၢ်အီၤ လၢယွၤအဂီၢ် လၢကယဲၢ်ပှၤအံၣ်စရ့လးအဖိ လီၤလၢအစၢၤအသွဲၣ်ခဲလၢာ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ် တၢ်လၢခိၣ်ဆိးသီန့ၣ် မ့ၢ်ဝဲဒၣ်တၢ်ဒ်အံၤ ကဲပကွၢ် အဝဲသ့ၣ်ကဘၣ်အိၣ်ဝဲဒၣ်ဒ်လဲၣ်. 46 တဲလဲၣ် ကဘၣ်တၢ်အီၣ်အီၤ လၢဟံၣ်တဖျၢၣ်ဃီလီၤ. အဃိန့ၣ် ဖဲဘူၣ်လဲၤကပာ်ကဟဲဘၣ်ဝဲဒၣ်လီၤန့ၣ် ပှၤကစၢ်ယွၤကဟဲမၤသံဝဲဒၣ်ပှၤဖိဝဲၢ်ကိလီၤန့ၣ် တကးဖိဝဲၢ်ကိန့ၣ် အံၣ်စရ့လးတမ့ၢ်ကသ့ၣ်ညါ စီၤပၤဒၣ်လဲာ်သ့ၣ်မဲာ်ညါကသ့ၣ်ညါခဲလၢာ်, ဘၣ်ဆၣ်စီၤပၤအပှၤဒၣ်လဲာ်ဖိဝဲၢ်ကိလီၤဃံၤခဲလၢာ် အဃိကစၢ်ယွၤန့ၣ်သ့ၣ်ညါဝဲဒၣ် မတၤန့ၣ်ဖိဝဲၢ်ကိလဲၣ်, နလဲၤလီၢ်ကစၢ်တန့ၢ်ဘၣ်, မတၤန့ၣ်ဖိသဒါလဲၣ် နလီၢ်တန့ၢ်ဘၣ်. ဖဲပကထံၣ်ဘၣ်ဒၣ် တဲဝဲဒၣ် ပှၤအိၣ်လၢဟံၣ်ပူၤလၢ ဟံၣ်ပူၤလၢတၢ်လဲၤကပာ်အီၤသ့ၣ်တဖၣ်အံၤန့ၣ် မ့ၢ်လၢအိၣ်လၢတၢ်မနုၤ ယွၤအတၢ်အၢၣ်လီၤလၢအမ့ၢ်ဒၣ်သိဖိအသွံၣ်, ဒီးအဝဲသ့ၣ်အိၣ်လၢဟံၣ်ပူၤန့ၣ် ဘၣ်အိၣ်ဒ်လဲၣ်, အိၣ်မံဧါ တဘၣ်မံဘၣ် တဲဘၣ်ကံၢ်တုၤဃာ် အယီၢ်ဒ့, ဒီးကဘၣ်အီၣ်ဒၣ်ဒ်လဲၣ်, တၢ်အီၣ်လၢကဘၣ်အီၣ်ဝဲဒၣ်န့ၣ်တဲမလဲၣ်, တဘၣ်စိာ်ဝဲဒၣ်ဆူလီၢ်ခံတသီဘၣ်, ဒီးတဘၣ်ချီအီၤစ့ၢ်ကီးဝဲဘၣ်. ကဲပကဖးကွၢ်ဖဲန့ၣ်, ပကထံၣ်ဘၣ်ဝဲဒၣ်ဖဲန့ၣ်အိၣ်စ့ၢ်ကီးဖျါဝဲဒၣ်, ကဲပကွၢ်ဒၣ်ဖဲမုၢ်က ကဲပကထံၣ်ဝဲဒၣ် ဖဲန့ၣ်န့ၣ်, ဖးပှၤဖဲ 47 န့ၣ်တဲ ကယဲၢ်အံၣ်စရ့လးခဲလၢာ်အတၢ်အိၣ်ဖှိၣ်ဘၣ်တိၢ်န့ၢ်အီၤလီၤ. တုၤပှၤတခီဘီမုၢ်ဖိအိၣ်ဝဲဆိးဝဲ, ဒီးနၤကတိၢ်န့ၢ်တၢ်လဲၤကပာ်လၢယွၤအဂီၢ်, မ်ပိာ်ခွါ ဒိးတၢ်ခူသူၣ်တက့ၢ်, တုၤနစုကဟဲဘူးဒၣ်ဝဲ, ဒီးကတိၢ်န့ၢ်တက့ၢ်. စီၤဖဲန့ၣ် အဝဲသ့ၣ်တဖၣ်ကဘၣ်အီၣ်ဒၣ်ဒ်လဲၣ်န့ၣ် ကဘၣ်အီၣ်ဝဲဒၣ်တၢ်ညၣ်လၢတဘၣ်တၢ်ချီဘၣ်, မ့ၢ်တခီ, အဝဲသ့ၣ်တဖၣ်ဘၣ်မလဲၣ် ကဘၣ်ကၣ်ဝဲဒၣ်န့ၣ် ဖျါဝဲဒၣ်စ့ၢ်ကီးလၢလံာ်စီဆှံတဆၢအပူၤဒီး ကဘၣ်အီၣ်ဝဲဒၣ်န့ၣ် တဘၣ်ဆ့ၣ်နီၤအီၤဘၣ်, ကွၢ်မးလဲၣ်, ကဘၣ်ဆၢထၢၣ်အီၣ်ဝဲဒၣ် ဒီးကဘၣ်အီၣ်စ့ၢ်ကီးဒီး တၢ်အခၣ်သ့ၣ်တဖၣ်, ဒီးအဝဲသ့ၣ်တဖၣ် တုၤတၢ်ဆၢကတီၢ်ဘၣ်လၢ ကစၢ်ယွၤဟ့ၣ်လီၤအကလုၢ်လၢဟးထီၣ်သ့လံန့ၣ်, ပကထံၣ်ဘၣ်လၢအဝဲသ့ၣ်တဖၣ် ကဘၣ်ဟးထီၣ်ဝဲဒၣ်လၢဒ်လဲၣ်အဆၢကတီၢ်လဲၣ်, ဖးဖီမုၢ်အဆၢကတီၢ်စ့ၢ်ကီး, ပထံၣ်ဘၣ်ဝဲဒၣ်လၢလံာ်ခံမိၤၡ့ အပူၤဖဲပကထံၣ်ဘၣ်ဒၣ် 42 တုၤလၢ 47 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် လၢအဝဲသ့ၣ်ကဘၣ်ဟးထီၣ်ဝဲဒၣ် ဒ်လဲၣ်, ဒီးကဘၣ်အီၣ်တၢ်ဒ်လဲၣ်, ကဘၣ်အိၣ်လၢဟံၣ်ပူၤဒ်လဲၣ်, ဒီးအဝဲသ့ၣ်တဖၣ် ကဘၣ်မ့ၢ်ပှၤသ့ၣ်တဖၣ်ဒ်လဲၣ် စီၤမတၤမၤမံတသ့. ဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယွၤအကလုၢ်ကထါအိၣ်ဝဲဒၣ်အသိးန့ၣ် အဝဲသ့ၣ်ကဘၣ်တိၢ်န့ၢ်ဝဲဒၣ်န့ၣ်လီၤ. န့ၣ်ဖဲန့ၣ် ပထံၣ်ဘၣ်ဒၣ်လၢ ဖးဖီမုၢ်ဆၢကတီၢ်ကစၢ်ယွၤကိးထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. ကဲတၢ်ဆၢကတီၢ်သၢတီၤတကတီၢ်န့ၣ်တဲမလဲၣ်, မုၢ်ကလၢလံာ်မၤကူးဆၢဖးဒိၣ် 13 န့ၣ်တဲလဲၣ်, စီၤပၤအိၣ်ဆၢကတီၢ်, တၢ်လၢစီၤပၤအိၣ်ဆၢကတီၢ်န့ၣ် ဒ်လဲၣ်ဆံး နမုၢ်ကပတၢ်တုၤလၢ 12 နၤ သုကၠီၣ်နၤသၢနၤလီၤ. တဲဝဲဒၣ်ဒ်မလဲၣ် ပမ့ၢ်ကွၢ်ဖဲဒၣ် စီၤပၤအိၣ်အိးထီၣ်, ခီဖျိဒီးတဲဒၣ် 12 နၣ်ရံၣ်တုၤလၢ 3 နၣ်ရံၣ်, 12 နၣ်ရံၣ်တုၤလၢ 3 နၣ်ရံၣ် မုၢ်နၤသၢတီၤတတီၤ, အခီပညီန့ၣ် မုၢ်နၤသၢတီၤတတီၤ, လၢပကိးဝဲဒၣ်လၢ အန့ၣ်မုၢ်တဆံးဝါဒံးဘၣ်. ဖဲန့ၣ် ပကထံၣ်ဘၣ်ဝဲဒၣ်, ဖဲန့ၣ်ဆၢကတီၢ်န့ၣ် ပှၤတနီၤန့ၣ်ပၢၢ်လီၤတရ့နိ မ်ပှၤမံဆူၣ်တနီၤမံစၢ် အခီကီၢ်န့ၣ် ပၢၢ်လီၤခီဃုန့ၣ် တၢ်ဒုးအိၣ်ဟီလီၤတပှဲၤ တပၢၢ်လီၤဆံးဆါနီတဂၤ, စီၤဖဲန့ၣ် ပကထံၣ်ဘၣ် တညီဘၣ် ဆၢကတီၢ်ဒ်န့ၣ်န့ၣ် ပဝဲသ့ၣ်တဖၣ် ပကပၢၢ်လီၤ ဒီးမၤတၢ်တခါခါ ဘၣ်ဆၣ်ဒ်န့ၣ်ဆၢကတီၢ်န့ၣ် မ့ၢ်တၢ်ဘှ့ၣ်တၢ်ဘှီၣ်ဆၢကတီၢ်န့ၣ် မ့ၢ်တၢ်ဘှ့ၣ်တၢ်ဘှီၣ်ဆၢကတီၢ်န့ၣ် အဂ့ၤကတၢၢ်တခါလၢပမၤမလဲၣ်, ဘါထုကဖၣ်လီၤ. မုၢ်နံၤအသီတနံၤအဆိကတၢၢ်, ဒ်န့ၣ်အသိးတၢ်ဘှ့ၣ်ပှၤကိးဂၤဒဲးမံလံ မံတခါဒံးရှဲ, ဘၣ်ဆၣ်ဖဲပှၤကညီမံနာ်က့သုကနၣ်, တၢ်လ့ပစီန့ၣ်ကမံဧါ, မုၣ်ကီၤလံၢ်န့ၣ်ကမံဧါ, ကွၢ်လၢလံာ်စီဆှံပူၤ ဖဲမးသဲ မးသဲဆၢဒိၣ် 14 န့ၣ်, အပျဲၢ်ဘီၣ်သ့ၣ်တဖၣ်လဲၤခီဒၣ် မးသဲဆၢဖးဒိၣ် 14, အပျဲၢ်ဘီၣ်သ့ၣ်တဖၣ်လဲၤခီဒၣ်, ဖဲန့ၣ်ပကထံၣ်ဘၣ်ဝဲဒၣ် လၢ မနၤခီ, ဖဲပကထံၣ်ဘၣ်ဒၣ် လံာ်စီဆှံတဲဒၣ်လွံၢ်တီၤတတီၤ သၢတီၤတတီၤ ကဲပကကွၢ်စၢ် မးသဲ 14 အဆၢဖိ 22 တုၤလၢ 33 န့ၣ်, ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤ ဖျါဝဲဒၣ်, ကဲဖးဖဲ 23 န့ၣ်တဲလဲၣ်, ဒီးတုၤအပျၢ်ကွံာ်ပှၤဂီၢ်မုၢ်န့ၣ်ဝံၤဒီး, လဲၤထီၣ်ဘါထုကဖၣ်တၢ်လၢကစၢၢ်တဖျၢၣ်အလိၤ, လၢတၢ်တဒၢန့ၣ်လီၤ. ဒီးတုၤမုၢ်ဟါလီၤဒီး, အိၣ်ဝဲဖဲန့ၣ်တဂၤဃီလီၤ. ဒီးကဘီန့ၣ် အိၣ်လံလၢပီၣ်လဲၣ်အသးကံၢ်ပူၤလံ. ဟူးဝးဝဲလၢလပီတဖၣ် အဂ့ၢ်ဒ်အံၤ, ကလံၤတလိၤဘၣ်, ဒီးတၢ်ပၢတၢ်လၢမုၢ်နၤလွံၢ်တီၤတတီၤန့ၣ် ယ့ၣ်ၡူးလဲၤဆူအအိၣ်, ဒီးဟးဝဲလၢပီၣ်လဲၣ်အဖီခိၣ်လီၤ. ဒီးတုၤအပျဲၢ်အဘီၣ်ထံးဝဲ ဟးဝဲလၢပီၣ်လဲၣ်အဖီခိၣ်ဒီး သူၣ်ကိၢ်သးဂီၤ, ဒီးစံးဝဲဒၣ်, မ့ၢ်ပှၤတဃၣ်လီၤ. မ့ၢ်သူၣ်ပျံၤသးဖုးတၢ်, ဒီးကိးပသူထီၣ်လီၤ. တကီၢ်ခါ ယ့ၣ်ၡူးကတိၤတၢ်ဒီးအီၤ, ဒီးစံးဝဲဒၣ်, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ. စီၤဖဲန့ၣ် ပကထံၣ်ဘၣ်လၢလံာ်စီဆှံပယီၤလီၤတဲဒၣ် ဂီၤခီ3 နၣ်ရံၣ်ဆၢကတီၢ်စ့ၢ် မ့ၢ်မုၢ်နၤလွံၢ်တီၤတတီၤ, လၢပကညီကျိာ်ဒ်တဲဒၣ် မုၢ်နၤလွံၢ်တီၤတတီၤ. စီၤဖဲန့ၣ်ဆၢကတီၢ် ပထံၣ်ဘၣ်ဝဲဒၣ် ပမံလံ, ဘၣ်ဆၣ်ဖဲန့ၣ်ကစၢ်ယွၤမံဧါ, ကစၢ်ယွၤဟဲသ့မ့ၢ်တသ့ဒၣ်ဒ်န့ၣ်ဆ့ၣ်အီၤ တၢ်ဝဲကဲက့ၤဖဲတၢ်မၤက့ၤသးအဆ့ၣ်လီၤန့ၣ် တၢ်ဘျၣ်န့ၣ်ကဲဆူဟံၣ်ကစၢ်အိၣ် ဟံၣ်ကစၢ်မံသ့ၣ်ညါ ဟံၣ်ကစၢ်ကမံဧါ. အဃိန့ၣ် တဘျီဘျီတဘၣ်သံတဲ ပကထံၣ်ကစၢ်ခရံာ်တၢ်ဘျၣ်ဒီး ပထံၣ်အီၤ ယသ့ၣ်နီၣ်လၢပဝဲၢ်ခွါတဂၤ အဝဲဒၣ်အမိၢ်ပၢ်လဲၤလၢတၢ်မၤဘျီ အဝဲအိၣ်တ့ၢ်တဂၤ, ဘျီမုၢ်နၤ ဂီၤခီ3 နၣ်ရံၣ်ဃၣ်ဃၣ်န့ၣ် ပၢၢ်လီၤနၢ်ဟူတၢ်သီၣ်လၢတၢ်ဘျၣ်လီၤ ဟဲလီၤထံၣ်လၢတၢ်ဘျၣ်တဂၤ, တၢ်ဘျၣ်တဂၤသးကဟဲဟုၣ်အထီၣ်, ဘျီအဝဲစိာ်နီၢ်ဒိကွၢ်တဘ့ၣ် တၢ်နပျံၤအဘျီနစိာ်တၢ်မနုၤနသ့, ဘျီအဝဲစိာ်နီၢ်ဒိကွၢ်တဲ ပှၤဒၣ်သခိ, အတၢ်လၢတသီၣ်လၢၤဖး သးကကိးသခိသခိန့ၣ် တၢ်တသီၣ်ဖးဒိၣ်လၢၤ, မၤသခိ, မ့ၢ်သခိလၢ်, အဘျီသခိတဲ ငါသူခိုးမဟုတ်ဘူး, တၢ်ဘျၣ်တဂၤကတဲအီၤလၢ ငါသူခိုးမဟုတ်ဘူး. အဃိန့ၣ် တနံၤအံၤပဝဲသ့ၣ်တဖၣ် တုၤနထံၣ်တၢ်ဘျၣ်ဒ်သိး တၢ်ဘျၣ်ဟဲဃုာ်ဝဲဒၣ် လၢမဲာ်ညါယိာ်တဂၤခါ ယဲဒၣ်ယတၢ်ဘျၣ်ကဲထီၣ်ဒီသငဲၣ်က့လီၤ. ဟဲက့ၤထီၣ်န့ၣ်တနၤန့ၣ် မၤမၤအ့စၢ်န့ၣ် ယအိၣ်လၢတၢ်လီၢ်ခံလီၤ ယအီၣ်မ့ၤလီၤန့ၣ် ယအီၣ်ဃာ်တဂၤတမဲာ်ညါလီၤ မၤအ့စၢ်, အဝဲဒၣ်ဖဲန့ၣ်ခါအိၣ်လၢဘၣ်ခီလၢအမုၢ်ဂၤဟံၣ်ဒီး တဟဲအိၣ်သကိးယၤဘျီ ယဟဲက့ၤထီၣ်တၢ်ဖိကိၣ် ယသးဟ့ၣ်လီၤတၢ်မၤဘူၣ် ဘျီယဟဲက့ၤထီၣ်ဘျီ ယထံၣ်ပှၤတဂၤစိာ်ဃာ်စံစဲးဖူတဘျီ, စံစဲးဖူအတလါဃါဖိဘၢဃာ်အမဲာ်, အဘျီယတဲမၤအ့စၢ် နဟဲကီးနသကိးတဂၤဂၤ, နက့ၤစံးမၤမၤအ့စၢ် ပှၤမ့ၢ်ဒ်တမံၤခါစိာ်ယတၢ်စံစဲးဖူ, ဘျီယထံၣ်အီၤဘျီ အဝဲန့ၣ်က့ၤကွၢ်ယၤ ယဲန့ၣ်က့ၤကွၢ်, ပကွၢ်ထီၣ်ပသးဖးအံၤကံခံဂၤ, နတၢ်ဘျၣ်ဒီးယၤတဘၣ်တဲအီၤတၢ်မနုၤလဲၣ် လီၢ်ခံလီၤ အဝဲန့ၣ်ဂ့ၤအသးဖုး အသးသပ့ၤလီၢ်ခံဘျီ, တုၤဘျီဂဲၤဆၢထၢၣ်ဃ့ၢ်ဘျီ အဝဲဂဲၤဆၢထၢၣ်ဃ့ၢ်မး ယသ့ၣ်နီၣ် ဟ့ၣ်ဃီမ့ၢ်အဲၣ်လိာ်ပျ့လိာ်မ့ၢ်ယၤဝံၤလၢပှၤလၢဒ်တၢ်ဘျၣ်ဃ့ၢ်ဖးအံၤကံလံ, အဃိန့ၣ် တဘျီလီၤတဘၣ်သံဒီး ပထံၣ်ကစၢ်ခရံာ်န့ၣ် ထံၣ်တၢ်ဘျၣ်ဒီးမၤဘၣ်မလဲၣ် နဖးဖီမ့ၤတကွၢ်မ့ၢ်န့ၣ်ဘၣ်မလဲၣ်, နခိးကနီၤစုကနီၤလီၤ အဃိန့ၣ် တဘၣ်မၤဒ်ဘၣ်ညီဆိပသးလၢ ပျံၤတၢ်တသ့လီၤ, တုၤလၢတၢ်န့ၣ် အတမ့ၢ်ကစၢ်ခရံာ်ဒံးဘၣ်, မ့မ့ၢ်ကစၢ်ခရံာ်ကဟဲက့ၤ ကဟဲက့ၤဒီးတၢ်သုးမုၢ်ဂီၢ်မုၢ်ဂီၢ်ကဒီးတၢ်အၢၣ်သ့ၣ်တဖၣ်, ဆၢကတီၢ်ဖဲန့ၣ်ဒ် မ့ၢ်တၢ်တခါလၢ နမံတအိၣ်ကတဲာ်ကတီၤနသးဒ် မ့ၢ်တၢ်တခါလၢ လီၤဘၣ်ယိၣ်ဖးဒိၣ် လၢပှၤအိၣ်တ့ၢ်အကျါ နကပာ်ဘၣ်ဖုးန့ၣ်လီၤ. အအံၤမ့ၢ်တၢ်တခါ လၢဘၣ်ဆိကမိၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤအံၤ လၢမုၢ်နၤသၢတီၤတတီၤ လွံၢ်တီၤတတီၤ ပထံၣ်ဘၣ်လၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ကိးထီၣ်န့ၢ်ဝဲဒၣ် ဟဲဝဲဒၣ် ဟးဝဲလၢထံဖီခိၣ်လီၤ. အဃိကစၢ်ယွၤန့ၣ်တမံဘၣ်, ပဝဲပမံမံနာ်က့ အဝဲဒၣ်ဟဲက့ၤဝဲဒၣ်သ့. အဃိန့ၣ်ကစၢ်ခရံာ်တဲဘၣ် အိၣ်ဖှိၣ်ဆိးသီ ကဲအကတၢၢ်တတီၤ တမ့ၢ်တဝာ်ဒံးဘၣ်ကွၢ်, ကဲမၤကူ 13 အကတၢၢ်တခါ ထံၣ်ဝဲတၢ်မနုၤလဲၣ်, တၢ်ဆၢကတီၢ်လွံၢ်ခါတခါတဲမနုၤလဲၣ်, မုၢ်ဆ့ၣ်ဝါဧါ, ကဲ မုၢ်ဆ့ၣ်ဝါဒ်ပထံၣ်ကစၢ်ခရံာ်သိၣ်လိအဒီး တချုးလၢမုၢ်ဝါ ဖဲတၢ်ခံအဆၢကတီၢ်ကစၢ်ခရံာ် အဝဲဒၣ်လဲၤဆူတၢ်မနုၤလဲၣ်, လဲၤဆူကစၢၢ်လံာ်စီဆှံ ဒီးအဝဲဒၣ်ချံလီၤခီၣ်ဒီးကတိၤတၢ်ဒီးပၢ်လီၤ. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ် ပကစၢ်ခရံာ်ဒ်အဝဲဒၣ် ကိးဆၢကိးတီၤဒဲးသိၣ်လိပှၤဘါထုကဖၣ် ဆိးသီကတိၤတၢ်ဒီးကစၢ်ယွၤအသိးန့ၣ် အဝဲဒၣ်အဲၣ်ဒိးစ့ၢ်ကီးလၢပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသး လၢပကမ့ၢ်ပှၤသ့ၣ်တဖၣ် လၢအိၣ်ခိးလၢတၢ်စိာ်မဲာ်စိာ်နါန့ၣ်လီၤ. ဝံၤတဒၢ 36 အီၤန့ၣ် မၤကဒီးတမံၤတဲလဲၣ်, မ့တမ့ၢ်ဘၣ်ဒီး ကဟဲက့ၤဘၣ်ဖုး သတူၢ်ကလာ်ဒီး ထံၣ်န့ၢ်သုမံသပ့ၤလီၤ. စရီယနာ်လၢ တၢ်ဆၢကတီၢ်လွံၢ်ကတီၢ်န့ၣ် ပမ့ၢ်အိၣ်ဃာ် ready ဒံးဘၣ်မလဲၣ်, မ့ၢ်ဟဲက့ၤနာ်က့သတူၢ်ကလာ်ဘၣ်မလဲၣ်, ပဝဲသ့ၣ်တဖၣ် ပပိာ်ထီၣ်အခံသ့န့ၣ်လီၤ. အဂ့ၢ်ဒ်လဲၣ်, ပအိၣ်ကတဲာ်ကတီၤဃာ်ပသးအဃိန့ၣ်လီၤ. အဃိန့ၣ် တနံၤညါအံၤလၢခံကတၢၢ်ကစၢ်ခရံာ်တဲတၢ်ကတိၤအိၣ်ဝဲဒၣ်တခါလၢတၢ်မနုၤလဲၣ်, 37 န့ၣ် တၢ်လၢယစံးဘၣ်သု ယစံးဘၣ်ပှၤခဲလၢာ်လီၤ. အဃိတၢ်လၢပမၤလိတၢ်ညါအံၤန့ၣ် ပမ့ၢ်တၢ်လၢပဒုးသ့ၣ်နီၣ်က့ၤပှၤခဲလၢာ်လီၤ. တဲဝဲဒၣ်တၢ်မနုၤလဲၣ်, ဆိးသီတက့ၢ်, စိာ်မဲာ်စိာ်နါအဃိန့ၣ် ပဝဲပှၤကညီထးအိၣ်တခါ မံနဝဲထဲန့ၣ်ဘၣ်လံ ဂဲၤဆၢထၢၣ် ဖှံခိၣ်လုၢ်ထံ, အဂ့ၢ်ဒ်လဲၣ်, တၢ်ဆၢကတီၢ်လၢကစၢ်ခရံာ် ကဟဲက့ၤန့ၣ် နတသ့ၣ်ညါ, ယတသ့ၣ်ညါဘၣ်ဆၣ် အဝဲကဟဲက့ၤဒ်သပှၢ်ပှၢ်လီၤ. အဃိပဝဲသ့ၣ်တဖၣ် တၢ်လၢပမၤသ့ဒံးဘၣ်မလဲၣ်, အိၣ်ခိး ဆိးသီ ဒီးဘါထုကဖၣ် လၢတၢ်အိၣ်သးကိးဆၢကိးကတီၢ်ဒဲးန့ၣ်တက့ၢ်. တနံၤ ဟီၣ်ခိၣ်တဘ့ၣ်အံၤ ကဒံကွံာ်ဝဲဒၣ်ဘၣ်ဆၣ် ပဝဲလၢအိၣ်ကတဲာ်ကတီၤသးသ့ၣ်တဖၣ်အဂီၢ် တၢ်လီၢ်အသီ လၢကစၢ်ယွၤကတဲာ်ကတီၤ အိၣ်ဝဲဒၣ်လၢပှၤလၢအိၣ်ခိးသဂၢၢ်မုၢ်လၢ်တၢ်လၢကစၢ်ဖိခွါ လၢမ့ၢ်ခရံာ် လၢမ့ၢ်တလးပိာ်ခွါ လၢမ့ၢ်ဝဲဒၣ် ကစၢ်ဖိအံၤခဲက့ၤကိးပှၤန့ၣ်လီၤ. အဃိန့ၣ် ယနာ်သပှၢ်ကတၢၢ် မုၢ်တနံၤ ဖဲပကစၢ်ခရံာ်ဟဲက့ၤ လၢဂီၤခီမ့ၢ်ဂ့ၤ, ဟါခီမ့ၢ်ဂ့ၤ, ဖးဖီမုၢ်မ့ၢ်ဂ့ၤ, လၢစီၤပၤအိၣ်အဆၢကတီၢ်မ့ၢ်ဂ့ၤ, သတူၢ်ကလာ်မ့ၢ်ဂ့ၤ, သုနာ်သပှၢ်ကတၢၢ်ဘၣ် လၢပဝဲသ့ၣ်တဖၣ်ဘၣ်မနုၤလဲၣ်, ပကက့ၤ နပာ်ကစီၣ် နဖျိမးဘၣ်, နဖျိ, နဖျိ, ဖျိအံၤ အဝဲတဂၤတပာ်အီၤနီၤ, အံၤ လီၤဒံးဘၣ်မနုၤလဲၣ်, လီၤသးန့ၣ်ဘျီ moderation တအိၣ်ဘၣ်, moderation တအိၣ်ဘၣ်, ယဆိကမိၣ် FOC လၢတမ့ၢ်ကအိၣ်ဘၣ်ဆၢကတီၢ်ဒ်န့ၣ်, ဖဲန့ၣ်ဘျီန့ၣ် ဝံၤလံ, တၢ်ခွဲးတၢ်ယာ်ခံဘျီတအိၣ်လၢၤဘၣ်. အဃိန့ၣ် တဟါညါအံၤ ခံလီၤ. အဃိပှၤလၢကတဲာ်ကတီၤသးဒ် ပိာ်ထီၣ်အခံသ့န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ လၢအဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤလၢယွၤကလုၢ်ကထါတၢ်မ့ၢ်တၢ်တီ, ပကဘၣ်ဆိးသီဒီးဘါထုကဖၣ်တၢ်လီၤ. တဘျီဘျီန့ၣ်ဝဲန့ၣ် ပမ့ၢ်ဘါယွၤန့ၣ် ပမ့ၢ်ခ့ ယတတဲပှၤဂၤ ယကတဲလီၤယကစၢ်လီၤ. ပမ့ၢ်မၤတၢ်ထုကဖၣ်လၢဟံၣ် တဘျီဘျီ ပဟံးတၢ်ဆၢကတီၢ်န့ၣ် ပအဲၣ်ဒိးဟံးလၢ ဖဲ 8 နၣ်ရံၣ် 9 နၣ်ရံၣ် 10 ဆူအဖီခိၣ်ဝဲ တၢ်တမိၣ်ဟံးဘၣ်. မ့ၢ်ဟံးန့ၣ် ပလဲၤဘါယွၤဝဲမံခ့န့ၣ်, ယဘါယွၤယမံခ့ဒီဘိလီၤ. အီ ယသ့ၣ်နီၣ်လၢယမိၢ်တဲဝဲဒၣ်, ပမ့ၢ်ဘါယွၤသရၣ်တဲဝဲဒၣ်, သရၣ်တဂၤတဲဒၣ် နမ့ၢ်ဘါယွၤန့ၣ် နမံခ့န့ၣ်တဲဒၣ်, နဘါန့ၣ်ဒီးမုၣ်ကီၤလံၢ်, နဘါန့ၣ်ဒီးမုၣ်ကီၤလံၢ်အလီၢ်အဂီၢ်တဝာ်အီၤ တဲဒ်န့ၣ်မ့ၢ်နီၤ. အဃိသတး ယဲယမ့ၢ်ဘါယွၤဒီး ယမံခ့ထီဘိလီၤ, ယသ့ၣ်ညါလီၤယသးအီၤနီၤ. အဃိသတး မ့မ့ၢ်ပဘါယွၤဒီး ပဘါထုကဖၣ်ဒီး ပမံခ့ဒ်န့ၣ်ဒ်ယဆိကမိၣ် အတယၢၢ်ဖိတအိၣ်ဘၣ်နီၤ. အဃိသတးန့ၣ် ပဝဲကိးဂၤဒဲး ပကပာ်သူၣ်ပာ်သးက့ၤလၢသူၣ်လၢသးတကပၤန့ၣ်လီၤ. ဒ်နီၢ်ခိတဘျီတခီၣ်န့ၣ် နီၢ်ခိပအိၣ်ကတဲာ်ကတီၤပသးတၢ်လၢတၢ်ပှဲၤလီၤ. ဘၣ်ဆၣ် လၢသူၣ်လၢသးန့ၣ် ပဂံၢ်စၢ်ဘါစၢ်ဒိၣ်မးနီၤ. အဝဲအံၤမ့ၢ်စ့ၢ်ကီး ယနီၢ်ကစၢ်ဒၣ်ဝဲလီၤ. ယအၢၣ်လီၤတၢ်ဂံၢ်စၢ်ဘါစၢ်ဒိၣ်မးန့ၣ်လီၤ. အဃိသတးတဟါညါအံၤ စံးဘျုးက့ၤပသရၣ်ဒိၣ်ဒိၣ်နီၢ်မး လၢတၢ်ဒုးသ့ၣ်နီၣ်ထီၣ်ပှၤယွၤကလုၢ်ကထါတၢ်မ့ၢ်တၢ်တီ ပကပာ်သူၣ်ပာ်သးဒီး ပမၤဒုးတန့ၢ်တတုၤထီၣ်ထီဘးသနာ်က့ဒီး ပကဃ့တၢ်ဂံၢ်တၢ်ဘါလၢကစၢ်ယွၤ ဒီးပကကျဲးစၢးသကိးန့ၣ်လီၤ. ဒီးပစံးဘျုးက့ၤပသရၣ်ဒိၣ် ကစၢ်ယွၤကဆိၣ်ဂ့ၤက့ၤအီၤ လၢယွၤတၢ်သးခုကစီၣ်အတၢ်မၤပူၤ ကမူမၤဘၣ်ဒ်ယွၤတၢ်သးခုကစီၣ်အတၢ်ဖံးတၢ်မၤ အါန့ၢ်ဒိၣ်န့ၢ်ဒံးအလီၢ်န့ၣ် မ့ၢ်တၢ်ဆၢမုၢ်လၢ်ဒီးဆၢဂ့ၤဘၣ်စ့ၢ်ကီးအီၤန့ၣ်လီၤ. ဒီးတဟါညါအံၤ တၢ်ထုကဖၣ်န့ၣ် ပဃ့ကညးဘၣ်လၢ ပပုၢ်ဒ့မုၣ်သရၣ်မုၣ်အဲၣ်ခုၣ်, ပပုၢ်ဒ့မုၣ်သရၣ်မုၣ်အဲၣ်ခုၣ် အဝဲကဘါထုကဖၣ် လၢပဝဲခဲလၢာ်အဂီၢ် ဒ်သးမုၣ်စီဆှံထီၣ်ဘၣ်အီၤအသိး လၢပဆီတံၢ်သီပခရံာ်တၢ်အိၣ်ဖှိၣ် ဒီးလီၤဆီဒၣ်တၢ်တနွံညါအံၤန့ၣ် အိၣ်ဒီးတီဘျီတၢ်ပျၢ်ကၠိ တၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ဒီးပှၤဘၣ်ဆူးဘၣ်ဆါအိၣ် အဝဲဒၣ်ဒ်အဝဲသးမုၣ်စီဆှံထီၣ်ဘၣ်အီၤ အဝဲဒၣ်ဘါထုကဖၣ်ဝဲ သ့ၣ်ညါပာ်တၢ်ဂ့ၢ်တၢ်ကျိၤတနီၤနီၤအိၣ် ဒ်သးမုၣ်စီဆှံထီၣ်ဘၣ်အီၤန့ၣ် အဝဲကဘါထုကဖၣ်ဝဲန့ၣ် ပဃ့ကညးဆိစ့ၢ်ကီးန့ၣ်လီၤ. ဒီးဆိကတၢၢ်ဒုးပစံးဘျုးက့ၤယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤအသးဂ့ၤဘၣ်, ဒီးပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလီၤ. လၢဟဲဒီးကနၣ်ဝဲဒၣ်ကစၢ်ယွၤကလုၢ်ကထါ, ဒီးပကနၣ်အီၤဝံၤ ဒ်ပသရၣ်ဒိၣ်တဲဝဲအသိးလီၤ. ပကတိၢ်န့ၢ် မူထွဲမၤထွဲစ့ၢ်ကီးအီၤန့ၣ်တက့ၢ်. စံးဘျုးက့ၤသုကိးဂၤဒဲး ဒီးပှၤလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤ ကိးဂၤဒဲးစ့ၢ်ကီးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ, ပပုၢ်ဒ့မုၣ်ကဘါထုကဖၣ်မ့ၢ်ဒီး ကဆီၣ်ထွဲလၢဒိကနၣ်စၢ်, ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်. ဖဲယွၤတၢ်ဆိၣ်ဂ့ၤ, အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. တနံၤအံၤစးထီၣ်လၢဂီၤပတုၤလၢခဲအံၤဆၢကတီၢ်, နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ, ဒီးပဟဲဘူၣ်သကိးဘါသကိးဘၣ်တၢ် ဒီးပဟဲဘၣ်လၢသရိာ်စိမိၤပူၤအဃိသတးဒီး စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ဒ်န့ၣ်အသိးပၢ်သးဘိယွၤဧၢ, ခဲအံၤဆၢကတီၢ်တၢ်ကိၢ်တၢ်ဂီၤတၢ်ကီတၢ်ခဲ အဆၢကတီၢ် နတလဲၤသဒၣ်ပှၤဘၣ်, နအဲၣ်ပဝဲသ့ၣ်တဖၣ် ဖိလံၤသ့ၣ်တဖၣ်ကိးဒံကိးနီၢ်ဂၤဒဲးအဃိဒီး ပစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ဒ်န့ၣ်အသိးပနၢ်ဟူဘၣ် ကစၢ်ကလုၢ်ကထါလၢပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤ ကဲထီၣ်တၢ်ဂံၢ်တၢ်ဘါလၢပဂီၢ် အဃိသတးဒီးပစံးဘျုးဘၣ် ပသရၣ်ဒိၣ်စ့ၢ်ကီးန့ၣ်လီၤ. ဒီးသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးသရၣ်မုၣ်မ့ၢ်ဂ့ၤ, ဒီးအဖိမုၣ်ဖိခွါမ့ၢ်ဂ့ၤ, ဒ်န့ၣ်အသိး ဖိခွါဖိထူဖိလၢအိၣ်လၢ နီၢ်ခိတၢ်ဂံၢ်စၢ်ဘါစၢ်ပူၤတဆံးတက့ၢ် ဒ်သိးကဘူၣ်က့ၤဘျါက့ၤကသ့အီၤပၢ်ဧၢ, ပဃ့သကွံာ်ညါကစၢ်ယွၤ ပသးစူၤဒီးဆိၣ်ဂ့ၤဒီးမၤစၢၤဘၣ်ဟ့ၣ်က့ၤအီၤတၢ်ဂံၢ်တၢ်ဘါန့ၣ်တက့ၢ်. ဒ်သိးမၤစၢၤဘၣ်စ့ၢ်ကီး ပသရၣ်သရၣ်မုၣ်အိၣ်စ့ၢ်ကီးဒီးအမိၢ်အပၢ် ခံခီယၢ်ခီပၢ်ဧၢ, ဆိၣ်ဂ့ၤဘၣ်အီၤဒီး ပုၢ်ဒီဝဲၢ်ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပစံးဘျုးဘၣ်ကစၢ်ယွၤ ဒိၣ်နီၢ်မးလၢပတၢ်အိၣ်ဖှိၣ်အံၤ အဃိသတး ဟ့ၣ်ပှၤအဃိသတးတၢ်ဘျုးဒိၣ်မးလီၤ. ဒ်န့ၣ်အသိး ပတၢ်အိၣ်ဖှိၣ် စးထီၣ်လၢပသရၣ်ဒိၣ် ဒီးပှၤမၤသကိးတၢ် သရၣ်မုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ပသရၣ်သးစၢ်မ့ၢ်ဂ့ၤ, ဒ်န့ၣ်အသိး သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးလၢ တၢ်သးခုကစီၣ်အပူၤ ဒီးသရၣ်မုၣ်သ့ၣ်တဖၣ်လၢတီၢ်ဘျီကၠိသ့ၣ်တဖၣ် မ့ၢ်သးစၢ်ဝဲၤကျိၤပိာ်မုၣ်ကရၢမ့ၢ်ဂ့ၤ, ဒ်န့ၣ်အသိး ဒီးခးတၢ်သ့ၣ်တဖၣ်မ့ၢ်ဂ့ၤ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤကစၢ်ဧၢ မၤစၢၤဘၣ်စ့ၢ်ကီးလီၤ. တနွံညါအံၤစ့ၢ်ကီး အိၣ်စ့ၢ်ကီးဒီးပတီၢ်ဘျီကၠိပျၢ်လီၤ. ဖိမုၣ်ဖိခွါသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးသုတဆူတဆါတဂ့ၤ, ဒီးတီၢ်ဘျီတၢ်ကၠိပျၢ်ကလဲၤသးဂ့ၤဂ့ၤဘၣ်ဘၣ်ကသ့အီၤ, ဆိၣ်ဂ့ၤဘၣ်အီၤဒီးသရၣ်မုၣ်သ့ၣ်တဖၣ်လၢကွၢ်ထွဲအီၤကိးဒံကိးနီၢ်ဂၤဒဲး, ထူၣ်စုနဲၣ်ကျဲအီၤကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒ်သိးလီၤ ပၢ်ယွၤဧၢ ပတၢ်အိၣ်ဖှိၣ်အံၤအိၣ်စ့ၢ်ကီးဒီး တၢ်အိၣ်ဖှိၣ်သူၣ်က့သးပှၢ်မ့ၢ်ဂ့ၤ, ဒီးသဲထီၣ်ကမံးတံာ်တံာ်ဖိစၢၤ ကိးဒံကိးနီၢ်ဂၤဒဲးသ့ၣ်တဖၣ် ကစၢ်ဧၢ ဆိၣ်ဂ့ၤဘၣ်အီၤန့ၣ်သိး ဒီးတၢ်မၢလီၤသ့ၣ်တဖၣ်က့ အိၣ်စ့ၢ်ကီးလီၤ. ပၢ်ယွၤဧၢ ဆိၣ်ဂ့ၤဘၣ်တၢ်မၢလီၤကိးခါဒဲး ပာ်လီၤသးလၢကစၢ်စုပူၤလီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်သးဘိယွၤကစၢ်ဧၢ ဒ်သိးမၤစၢၤဘၣ်စ့ၢ်ကီးလီၤ. ဃ့သကွံာ်ညါဘၣ်စ့ၢ်ကီး ပတၢ်အိၣ်ဖှိၣ်သ့ၣ်တဖၣ် တနီၤနီၤဒုးကအိၣ်လၢထံဂၤကီၢ်ဂၤ, တနီၤနီၤစ့ၢ်ကီးကအိၣ်လၢထံလီၢ်ကီၢ်ပူၤ, တနီၤကအိၣ်စ့ၢ်ကီးလၢတၢ်လီၢ်ကိးပူၤဒဲးလီၤ. လၢအဝဲသ့ၣ်တဖၣ်အတၢ်အိၣ်မူပူၤ ကစၢ်အံးထွဲကွၢ်ထွဲအီၤ ဆိၣ်ဂ့ၤဘၣ်အီၤ, အဝဲသ့ၣ်တဖၣ်တၢ်ဖံးတၢ်မၤမ့ၢ်တၢ်အိၣ်ဆူၣ်အိၣ်ချ့ တၢ်ခဲလၢာ်ခဲဆ့ကလဲၤသးဂ့ၤဘၣ်ကသ့အီၤ ကစၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်သးဘိယွၤကစၢ်ဧၢ ဒ်သိး ပဃ့သကွံာ်ညါဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. တနီၤနီၤပှၤဘၣ်ဆူးဘၣ်ဆါသ့ၣ်တဖၣ် ပမ့ၢ်တယၢၤဒီးမံၤသးဘၣ်ဆၣ်သနာ်က့ ကစၢ်သးဘိယွၤဧၢ နထံၣ်ထုကဖၣ်ဖျါသ့ၣ်ညါန့ၣ်လီၤ. ဒီးတနီၤနီၤဒုး ကအိၣ်လၢလီၢ်မံဖီခိၣ် တနီၤနီၤစ့ၢ်ကီး ကအိၣ်လၢတၢ်ဆါဟံၣ် တနီၤနီၤစ့ၢ်ကီးကဘၣ် ဆဲးကသံၣ်အီကသံၣ်သ့ၣ်တဖၣ်က့ ကအိၣ်စ့ၢ်ကီးလီၤ. ပၢ်ဧၢ ပှၤမၤစၢၤပှၤသ့ဒၣ် ကစၢ်ယွၤလီၤ. ပဝဲသ့ၣ်တဖၣ်ဒုး ပမၤစၢၤဒုးတလၢတသ့ဘၣ် ဘၣ်ဆၣ်က့ ပသ့ၣ်နီၣ်လၢတၢ်ထုကဖၣ်လီၤ. အဃိသတးဒီးပၢ်ယွၤဧၢ ဝံသးစူၤမၤစၢၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ကိးဒံကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ဒီးက့ၤဒီးကအိၣ်ဒီးတၢ်ဂံၢ်တၢ်ဘါကသ့အီၤ ပၢ်ဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပထံကီၢ်တဘ့ၣ်အံၤလီၤ ပဃ့သကွံာ်ညါကစၢ်သးဘိယွၤလီၤ. ပထံကီၢ်တဘ့ၣ်အံၤဒုး ခဲအံၤဒ်သိး ပသ့ၣ်ညါတၢ်လီၤ အိၣ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ တၢ်ကိၢ်တၢ်ဂီၤလီၤ. ဘၣ်ဆၣ်သနာ်က့ ပၢ်ဧၢ နတလဲၤပသဒၣ်ပှၤဘၣ် နအဲၣ်ဘၣ်ပှၤအဃိသတးဒီး တၢ်ဘျုးဒိၣ်မးလီၤ. ပဆၢမုၢ်လၢ်ကီးလၢပသုတတုၤ တကွၢ်ဆၢၣ်မဲာ်ဘၣ်ဒ်န့ၣ်တဂ့ၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢ ကွၢ်ဆၢၣ်မဲာ်ဘၣ်လၢတၢ်ကီတၢ်ခဲလၢထံကီၢ်တၢ်သဘံၣ်သဘုၣ် အဝဲသ့ၣ်တဖၣ်က့ ပၢ်ဧၢ ပဃ့သကွံာ်ညါလၢနအိၣ်ဒီးဆိၣ်ဂ့ၤဘၣ်အီၤပၢၤဘၣ်တၢ်အိၣ်မူ အိၣ်လၢ်ဘၣ်ဒီးအဝဲသ့ၣ်တဖၣ်န့ၣ်တက့ၢ်. ပဒီပုၢ်ဝဲၢ်သ့ၣ်တဖၣ် တနီၤလၢဘၣ်သုးလီၢ်သုးကျဲသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဘၣ်အဝဲသ့ၣ်တဖၣ်နာ်က့ အသးကလီၤဘှံးလီၤ. ဘၣ်ဆၣ်သနာ်က့ ပၢ်ယွၤဧၢ ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. အဝဲသ့ၣ်တဖၣ် အိၣ်ဖဲလဲၣ်ဖဲလဲၣ်ဂ့ၤ ကသူပသးလၢပၢ်သးဘိခီၣ်ထံး ကသန့ၤသးလၢပၢ်သးဘိခီၣ်ထံးကသ့အီၤ ပၢ်ယွၤဧၢ ဆိၣ်ဂ့ၤဒီးမၤစၢၤလၢ်ဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်သုးလီၢ်သုးကျဲကိးဒံကိးနီၢ်ဂၤဒဲးလၢတၢ်လီၢ်ကိးပူၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ခဲအံၤပထံကီၢ်တဘ့ၣ်အံၤဒီး ပသ့ၣ်ညါဘၣ် ဒီးပနၢ်ဟူဘၣ်လၢပကဲပှၤဟးဖီၣ်တၢ်သ့ၣ်တဖၣ်နာ်က့လၢအါဒိၣ်မးလီၤ. အဃိသတးဒီးပၢ်ဧၢ, ဒီးဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်နာ်က့ ဒ်သိးကပူၤဖျဲးဒီးတၢ်ဖီၣ်န့ၢ်ဆၢန့ၢ်ဃာ်ကသ့အီၤ ကစၢ်ယွၤဧၢ, ဝံသးစူၤဒုးပူၤဒုးဖျဲးန့ၢ်ဘၣ်အီၤန့ၣ်တက့ၢ်. ဒ်သိးလၢပှၤပၢပှၤထံကီၢ်ခိၣ်နၢ်အံၤန့ၣ် မ့ၢ်ဒၣ်နစုတၢ်ဘၣ်တ့လီၤ. ကစၢ်ယွၤဧၢ, ပအးလီၤသးလၢအဝဲသ့ၣ်တဖၣ်လၢနစုပူၤလီၤ. တၢ်ခဲလၢာ်န့ၣ် ပအးလီၤလၢကစၢ်စုပူၤသးဒီးကစၢ်ဧၢ, ဝံသးစူၤသုးကျဲၤန့ၢ်အဝဲသ့ၣ်တဖၣ်လၢအဂ့ၤကတၢၢ်ကသ့အီၤပၢ်ဧၢ, မၤစၢၤလၢ်ဘၣ်န့ၣ်တက့ၢ်. ပၢ်သးဘိယွၤကစၢ်ဧၢ, ဒ်သိးမၤစၢၤဘၣ်စ့ၢ်ကီးပှၤကလုာ်ပှၤကညီသ့ၣ်တဖၣ်နာ်က့, ကစၢ်ဧၢ, ဟ့ၣ်အီၤတၢ်ဃူတၢ်ဖိးတၢ်အဲၣ်တၢ်ကွံသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤထံကီၢ်ကိးဘ့ၣ်ဒဲးမ့ၢ်ဂ့ၤ, ကလုာ်ကိးကလုာ်ဒဲးသ့ၣ်တဖၣ်မ့ၢ်ဂ့ၤ, မ့ၢ်ဒၣ်နဖိနလံၤ မ့ၢ်ဒၣ်နစုတၢ်ဘၣ်တ့အဃိသတးဒီး ပဆၢဂ့ၤဆၢဝါဒီးပသ့ၣ်နီၣ်ဘါထုကဖၣ်အဝဲသ့ၣ်တဖၣ်အဂီၢ်ခဲလၢာ်လီၤ. အဃိသတးပၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်အဝဲသ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤကစၢ်ဧၢ, ဒီးပတၢ်အိၣ်မူအပူၤန့ၣ် ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ကစၢ်ဧၢ, ပတၢ်အိၣ်မူပူၤ ပအးလီၤသးလၢနစုပူၤလီၤ. ဝံသးစူၤဒီးကစၢ်ဧၢ, ဆိၣ်ဂ့ၤဘၣ်ပဝဲသ့ၣ်တဖၣ်တဂၤစုာ်စုာ်လၢပတၢ်လိၣ်သ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢ်ယွၤဧၢ, မၤစၢၤဘၣ်စ့ၢ်ကီး ပှၤလၢအိၣ်ဖျဲၣ်ဆၢက့ၤတၢ်တလါညါအံၤ ကိးဒံကိးနီၢ်ဂၤဒဲး နာ်က့ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်, ပမ့ၢ်တယၢၤဒီးအမံၤသးဘၣ်ဆၣ်သနာ်က့ ကစၢ်ဧၢ, နသ့ၣ်ညါန့ၣ်လီၤ. ဒ်သိးအဝဲသ့ၣ်တဖၣ်အတၢ်အိၣ်မူပူၤ ဒီးအတၢ်နံၣ်အိၣ်ဖျဲၣ်ဆၢက့ၤ ဒီးကချုးန့ၢ်ဘၣ်ဝဲဒၣ်အဝီတဖၣ်အဝီကသ့အီၤပၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်သးဘိယွၤကစၢ်ဧၢ, မၤစၢၤဘၣ်စ့ၢ်ကီးပှၤအိၣ်ဃူအိၣ်သါသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢမံၤတူၢ်ပှၤတၢၢ်ဆၢကတီၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, ဒီးပှၤမုၣ်ကမဲဖိဃဲကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်အီၤန့ၣ်တက့ၢ်. ပၢ်ဧၢ, ဒီးမၤစၢၤဘၣ်စ့ၢ်ကီးပဝဲသ့ၣ်တဖၣ်လၢ ယွၤပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး ဖဲဘူၣ်သကိးဘါသကိးတၢ်လၢသရိာ်စိမိၤပူၤ, ဒီးတဂၤလၢသနၢၣ်ဒၣ်ဝဲ တဂၤလၢသနၢၣ်ဒၣ်ဝဲ ပတၢ်လိၣ်ဘၣ်သ့ၣ်တဖၣ် ကစၢ်သးဘိယွၤထံၣ်န့ၢ်သ့ၣ်ညါန့ၣ်လီၤ. ဒီးပမ့ၢ်တယၢၤဒီးဘၣ်ဆၣ်သနာ်က့ ပၢ်သးဘိသ့ၣ်ညါန့ၣ် အဝဲသ့ၣ်အတၢ်လိၣ်လီၤ. ဝံသးစူၤဒီးမၤလၢမၤပှဲၤန့ၢ်အဝဲသ့ၣ်တဖၣ်အတၢ်လိၣ်န့ၣ်တက့ၢ်. ပၢ်ယွၤဧၢ, တၢ်ဃ့ခဲအံၤဒုး တလၢတပှဲၤဘၣ်, ဘၣ်ဆၣ်သနာ်က့ဒီး နထံၣ်ထံၣ်ကွၢ်ဖျါသ့ၣ်ညါလၢခဲလၢာ်ခဲဆ့လီၤ. တၢ်ဂ့ၤတၢ်ဝါတအိၣ်ဘၣ်. ဝံသးစူၤဒီး ပျၢ်ကွံာ်န့ၢ်တၢ်သရူးတၢ်မၤ တၢ်ဒုးဒဲးဘး ဒီးဒိကနၣ်ဒၣ်တၢ်ထုကဖၣ် ဒီးအးလီၤသးထုကဖၣ်လၢကစၢ်သးဘိယွၤစုပူၤလီၤ. လၢယ့ၣ်ၡူးခရံာ်မံၤဃ့နၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢကစၢ်ဒုးလၢဒုးပှီၤခီဖျိပှၤနစၢ်ဖိယ့ၣ်ၡူးခရံာ်, တၢ်ညါအံၤကတိၤတၢ်ဒီးပှၤ လၢပကခိးဆိးသီ, အိၣ်ကတဲာ်ကတီၤသး လၢပကစၢ်အဂီၢ်, ဒီးမ့ၢ်ပှၤသ့ၣ်တဖၣ်လၢဂဲၤကိးသပှၢ်ပှၢ်လၢတၢ်ဂ့ၤအဂီၢ်, ဒီးဒိၣ်တုာ်ဘါထုကဖၣ်သပှၢ်ပှၢ်လၢထံကီၢ်တဘ့ၣ်လၢအိၣ်ဒီးတၢ်ခံးတၢ်နၤ, ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘှီ, အဒိၣ်တုာ်ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါလၢအိၣ်ဒီးတၢ်ဆူးတၢ်ဆါ, အိၣ်ဒီးတၢ်ဘၣ်ကိၢ်ဘၣ်ဂီၤ, အိၣ်ဒီးအဖိဆံးသ့ၣ်တဖၣ်လၢကဘၣ်နုာ်လီၤတၢ်ဒိးစဲးသ့ၣ်တဖၣ်, ကဒီးတၢ်ညါအံၤပှၤမၤသကိးတၢ်ကိးဒံနီၢ်ဂၤဒဲးအလိၤ, ဆိၣ်ဂ့ၤဘၣ်ယွၤအပှၤမုၣ်လၢတနံၤညါအံၤ ချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီ, ဃုာ်ဒီးဖိမုၣ်သ့ၣ်တဖၣ် ဖိမုၣ်ခွါသ့ၣ်တဖၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, လီၤဆီဒၣ်ပုၢ်ဒ့မုၣ်နီၢ်ရံလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးကိး